တဘျီန့ၣ် ပှၤတ့တၢ်ဂီၤတဂၤ, အဝဲဒၣ်တ့ဝဲဒၣ်တၢ်ဂီၤတဘ့ၣ်, ဒီးတ့တၢ်ဂီၤဝံၤဒီးကွဲမုာ်ဝဲဒၣ်အသကိးတဂၤ, လၢကဟဲကွၢ်ဝဲဒၣ်တၢ်လၢအတ့ဝဲ မ့ၢ်တၢ်ဒ်လဲၣ်န့ၣ်လီၤ. ဖဲသကိးန့ၣ်ဟဲဝဲဒၣ်, ဒီးတုၤဝဲဒၣ်လၢအဝဲဒၣ်အဟံၣ်တဘျီဃီန့ၣ်, အဝဲတဒုးနဲၣ်ဝဲအတၢ်ဂီၤဘၣ်. မ့မ့ၢ်လဲၤဆှၢဝဲဒၣ်အသကိးတဂၤလၢတၢ်ကပီၤတအိၣ်ဘၣ်, လၢဒၢးတဒၢးလၢတၢ်ခံး, ပာ်ဝဲဒၣ်ဖဲန့ၣ် 15 မံးနံး, ဝံၤမးဒုးကွၢ်ဝဲဒၣ် အတၢ်ဂီၤလၢအတ့ဝဲန့ၣ်လီၤ. ဖဲန့ၣ်သကိးတဂၤသံကွၢ်အီၤ, ဘၣ်မနုၤအဃိ, နကွဲယၤလၢယကဟဲကွၢ်နတၢ်ဂီၤဒီး နပာ်ယၤလၢတၢ်ခံးကျါ 15 မံးနံးလဲၣ်. ဖဲန့ၣ်န့ၣ် အသကိးတဂၤတဲလဲၣ်, နဟဲလၢတၢ်ကပီၤအကျါ, နဟဲဒီးထံၣ်တၢ်အါမံၤ, နဟဲနုာ်လၢယဟံၣ်ပူၤတဘျီဃီန့ၣ်, ဘၣ်သ့ၣ်သ့ၣ်, တၢ်လၢယတ့အီၤခဲလၢာ်တမ့ၢ်နကထံၣ်ဘၣ်အဃိ, ယဒုးအိၣ်နၤလၢတၢ်ခံးကျါ 15 မံးနံးဒ်သိး နကထံၣ်တၢ်အိၣ်ဖျါရှဲရှဲလၢယတၢ်ဂီၤအံၤအပူၤန့ၣ်လီၤ. ယဖးတၢ်အံၤဒီးယမၤန့ၢ်တၢ်မနုၤတၢ်မၤလိလဲၣ်. တနံၤညါအံၤကစၢ်ယွၤစ့ၢ်ကီးန့ၣ်, အဝဲဒၣ်လၢတၢ်ခံးတဘျီဘျီ, အဝဲဒၣ်ဘၣ်ပာ်ဝဲဒၣ်ပှၤ, ဒ်သိးပကထံၣ်အဝဲအတၢ်ဆှၢပှၤ, ဒ်သိးပကသ့ၣ်ညါအဝဲအတၢ်မၤစၢၤပှၤ, လၢအဝဲဒၣ်ဒုးလဲၤခီဖျိပှၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤလီၤ. ဘၣ်ဆၣ်အကလုၢ်ကထါဒ်တဲပှၤကတၢၢ်လီၤ. ကျဲတဘိလၢတၢ်ထူၣ်ဖျဲးဒုး, အဝဲဒၣ်ကတဲာ်ကတီၤန့ၢ်ပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ကစၢ်ယွၤတဘၣ်အသးလၢဖးဂီၤဘၣ်, အဃိသတးအဝဲဒၣ်ဟဲလီၤလၢဟီၣ်ခိၣ်ချၢန့ၣ် မ့ၢ်ဘၣ်သးလၢဖးဂီၤကလိၣ်, ကဟဲလီၤလၢဟီၣ်ခိၣ်ချၢ. အဃိတနံၤအံၤပဝဲလၢအိၣ်လၢကစၢ်ယွၤအမဲာ်ညါကိး လံာ်စီဆှံတဲလီၤတံၢ်ပှၤဒၣ်မနုၤ, ပှၤလၢအဟဲလၢကစၢ်ယွၤအအိၣ်ကိးဂၤဒဲးန့ၣ် ဘၣ်နာ်လၢကစၢ်ယွၤအအိၣ် ဒီးဟ့ၣ်လီၤအီၤလၢတၢ်ဘျုးတၢ်ဖှိၣ်န့ၣ်လီၤ. တနံၤညါအံၤနဘါယွၤကဒံကဒါ ဘါယွၤပစူၢ်ပတ့ၢ်, ဘါယွၤလၢတၢ်သးဒ့ဒီးန့ၣ်, လံာ်ယၤကိာ်အဆၢဒိၣ် 1 အဆၢဖိ 4 န့ၣ် တဲဝဲဒၣ်ဒ်လဲၣ်, ပှၤသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢတၢ်နီတမံၤဘၣ်. ပကပာ်လီၤပသးကျၢၤမုဆှုလၢကစၢ်ယွၤအမဲာ်ညါဒီး ညါအံၤတၢ်နီၤဖး တၢ်ဂ့ၢ်မိၢ်ပှၢ်လၢပကဟံးန့ၢ်သကိးအီၤလၢတၢ်ဘူၣ်တၢ်ဘါတဘျီလၢကစၢ်ယွၤအတၢ်ကတိၤတၢ်ဒီးပဝဲသ့ၣ်တဖၣ်န့ၣ် တၢ်ဂ့ၢ်န့ၣ်မ့ၢ်ဒၣ် ကျဲလၢပနၢ်တပၢၢ်အပူၤ လၢကျဲလၢပနၢ်တပၢၢ်အပူၤ, အအံၤမ့ၢ်ဒၣ်တၢ်ဂ့ၢ်ခိၣ်သ့ၣ် လၢတနံၤညါအံၤ ပကဟံးန့ၢ်မၤလိအီၤန့ၣ်လီၤ. ပမ့ၢ်ကွၢ်ဝဲဒၣ် ပအိၣ်တၢ်အိၣ်သးခဲအံၤန့ၣ် ပဝဲတနီၤနီၤခိးဝဲဒၣ် ပကက့ၤဘါဘၣ်ယွၤခဲလၢာ်, တရူးကက့ၤအိးထီၣ်သးခဲလၢာ်, တနီၤနီၤခိးဝဲဒၣ်တၢ်ဆၢကတီၢ်မ့ၢ်ဘၣ်လိာ်သး ကဖျီဘၣ်အသးခဲလၢာ်, တနီၤနီၤန့ၣ် ဒ်သိးကလဲၤအိၣ်ဘၣ်ဒီးဟံၣ်ဖိဃီဖိသ့ၣ်တဖၣ်ဒ်သိးသိး, ဒီးတနီၤန့ၣ် ကဟဲက့ၤဟးအိၣ်သကိးလိာ်အသး, ပဝဲသ့ၣ်တဖၣ် ပခိးဝဲဒၣ်တၢ်ဆၢကတီၢ်ဖိတခါအံၤ, ပခိးဝဲဒၣ်တၢ်ဆၢကတီၢ်ဖိတခါအံၤလၢတၢ်ဘၣ်လီၢ်ဘၣ်စးကမၤအသးန့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဝဲဒၣ် တၢ်အိၣ်သးသ့ၣ်တဖၣ်အံၤန့ၣ် အိၣ်တနံၤဘျဲၣ်နုာ်လီၤလၢခံနံၤလံ, တမ့ၢ်တၢ်လၢအလီၤဆီဒံးဘၣ်. ဘၣ်ဆၣ်ပမ့ၢ်ကွၢ်ဒ်သိးဝံမံကၤအဆၢဒိၣ် 6 အဆၢဖိ 8 ဒုးသိၣ်လိပှၤ, ပှၤကညီဧၢ, အဝဲဒၣ်သိၣ်လိနၤလၢနကလဲၤတၢ်ဒီးအီၤလၢတၢ်သးစူၤန့ၣ်လီၤ. အဃိတနံၤညါအံၤ ကစၢ်ယွၤဒုးတမၤကီမၤခဲပဝဲသ့ၣ်တဖၣ်ဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ အဝဲဒၣ်ထံၣ်ပှၤတမ့ၢ်ဘၣ်. ဘၣ်ဆၣ်အဝဲတၢ်ကွၢ်ဆၢၣ်မဲာ်လၢဒုးလဲၤခီဖျိဝဲအံၤမ့ၢ်ဒ်သိး ပကသ့ၣ်ညါအါထီၣ်ကစၢ်ယွၤအတၢ်အိၣ်ဖှိၣ်မၤစၢၤပှၤန့ၣ်လီၤ. အဃိန့ၣ် ပမ့ၢ်မၤလိကဒီး ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဒၣ်တၢ်ဂ့ၢ်အါမး ဒ်သိးလံာ်မၤတၢ်အဆၢဒိၣ်, မၤတၢ်အဆၢဒိၣ် ပကထံၣ်ဘၣ် 28 အပူၤန့ၣ် ပှၤအါဂၤ ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤလီၤ. ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တွၤလီၤ. ဘၣ်ဆၣ်ပကထံၣ်ဘၣ်လၢအကျါန့ၣ် စီၤပီလူးတဂၤန့ၣ် အဝဲဒၣ် လဲၤတုၤလၢကီၢ်မ့လ့တံး, ဒီးပကထံၣ်ဘၣ်ဝဲဒၣ် အဝဲဒၣ်လဲၤထၢဝဲဒၣ်သ့ၣ်မုၢ်ဒ့လၢကစူၢ်ကဲၤမဲာ်အူအဂီၢ်န့ၣ် ထဲစီၤစီလူးတဂၤ, စီၤပီလူးတဂၤလီၤ. စီၤပီလူးတဂၤအစု ဂုၢ်သ့ၣ်တဘိဟဲထီၣ်ဒီးဘံအီၤန့ၣ်လီၤ. အဃိတနံၤညါအံၤ ပကထံၣ်ဘၣ်တၢ်မၤအသး ပှၤအါဂၤပူၤဖျဲးဝဲဒၣ် ဘၣ်ဆၣ်ဘၣ်မနုၤအဃိ ဂုၢ်သ့ၣ်တဘိအံၤဟဲထီၣ်လၢပှၤမၤတၢ်သးခုကစီၣ်တဂၤအံၤအစုလိၤလဲၣ်. ပှၤတပာ်သူၣ်ပာ်သးဘၣ်. ဘၣ်ဆၣ်ပှၤလဲၤပာ်သးလၢစးထီၣ်လၢဂုၢ်တဘိအံၤထီၣ်ဝဲဒၣ်လၢ အဝဲဒၣ်အစုလိၤန့ၣ် ပှၤတနီၤဒုးထံၣ်ဝဲဒၣ်ကလီၤဃံၤခဲလၢာ်, ဒီးပှၤတနီၤန့ၣ် ဒ်သိး ပှၤတဂၤအံၤန့ၣ် ပူၤဖျဲးဝဲဒၣ်လၢတၢ်ကီတၢ်ခဲလီၤ. ဘၣ်ဆၣ်တၢ်ထံတၢ်တီကစၢ်တပာ်မူအီၤမၤကမၣ်တၢ်အဃိ, ဘၣ်ဆၣ်ပှၤအါဂၤ ထဲန့ၣ်ပှၤလဲၤ စိတ်ဝင်စား ဝဲဒၣ်စီၤပီလူးန့ၣ်လီၤ. တၢ်လၢပအဲၣ်ဒိးဒုးနၢ်ပၢၢ်က့ၤ ကစၢ်ယွၤကတဲာ်ကတီၤတၢ် တဘျီဘျီပနၢ်တပၢၢ်ဘၣ် ခီဖျိလၢအဂုၢ်သ့ၣ်တဘိအံၤဟဲထီၣ်အဃိန့ၣ် ပှၤအါဂၤသးစဲအီၤ, ဘၣ်ဆၣ်တနံၤအံၤကစၢ်ယွၤအဖိ လၢအမၤကစၢ်ယွၤအတၢ်မၤသ့ၣ်တဖၣ် လၢကစၢ်ယွၤဆှၢအီၤန့ၣ် အိၣ်ဒီးအခီပညီခဲလၢာ်ခဲဆ့န့ၣ်လီၤ. အဝဲဒၣ်တဆ့လီၤကွံာ်ဝဲဒၣ်ဂုၢ်သ့ၣ်တဘိအံၤလၢမ့ၣ်အူကျါန့ၣ် စုလၢမူကၢၢ်, ပှၤဆိကမိၣ်လၢကလီၤဃံၤသံ, ကညီထီၣ်ဒီးကလီၤဃံၤသံန့ၣ် မ့ၢ်စုတခီ လၢပာ်ထီၣ်က့ၤဝဲဒၣ်အစုလၢကီၢ်ခိၣ်တဂၤအံၤ အပၢ်လၢအိၣ်တဆူၣ် ဒီးဘျါက့ၤဒီးပှၤအါဂၤကတဲာ်ကတီၤန့ၢ်အီၤတၢ်အီၣ်န့ၣ်လီၤ. အအံၤအဃိတနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပနၢ်တပၢၢ်ကစၢ်ယွၤအတၢ်မၤတၢ်ခဲလၢာ်ဘၣ်ဆၣ် တနံၤညါအံၤ အိၣ်ဝဲဒၣ်လၢပဝဲသ့ၣ်တဖၣ် ပကအိၣ်ဝဲဒၣ်လၢအပူၤဂၢၢ်ဂၢၢ်ကျၢၤကျၢၤလီၤ. ပသးယွၤအဲၣ်ယၤတၢ်ထီဘိလီၤ ယတဆိကမိၣ်နီတဘျီဘၣ်. ဘၣ်ဆၣ်တနံၤညါအံၤဆိကမိၣ် ကြၢးသးဝံၣ်တၢ်မနုၤလဲၣ်. ဖဲန့ၣ်လဲၤထံၣ်ဘၣ်လၢ တဝံၤလီၤထူလီၤယိာ်ဘၣ်. ကစၢ်ယွၤအဲၣ်ပှၤန့ၣ် တမ့ၢ်တဘျီဒီးဆၢသဲဘၣ် ထီဘိ, ဒီးတၢ်လၢနပျံၤကတၢၢ်တၢ်ဒဲးဘးအပူၤဒၣ်လဲာ်န့ၣ် အဝဲဒၣ်ယူးက့ၤနၤတကးဒံးဘၣ် အဝဲဒၣ်ဟ့ၣ်နၤတၢ်မၤလိာ်ခံခါလၢနကအဲၣ်အီၤ လၢသူၣ်လၢသးဒီးအဲၣ်ပှၤလၢနခိၣ်နဃၢၤအီၤ တၢ်သးဝံၣ်ဖိဖုဖုဖိတယုၢ် တၢ်လၢတၢ်ပှဲၤမးလၢပသးဝံၣ်အီၤအပူၤန့ၣ်လဲၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢကျဲလၢပနၢ်တပၢၢ်အပူၤန့ၣ် ပကဟံးန့ၢ်ဝဲဒၣ်တၢ်ဂ့ၢ်ခိၣ်တီခံခါ ဒ်လံာ်စီဆှံသိၣ်လိပှၤလီၤ. ပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် ဖးဖးတၢ်အဂုၤအဂၤသ့ၣ်တဖၣ်န့ၣ် ပသးပ့ၤနီၣ်လီၤ. မ့မ့ၢ်လံာ်စီဆှံ မ့ၢ်တၢ်တခါလၢ အဝဲဒၣ်ကဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်ထီဘိတဘိယူၢ်ဃီ အဂ့ၢ်ဒ်လဲၣ်, ကစၢ်အကလုၢ်ကထါစံးဝဲဒၣ်ဒ်လဲၣ်, ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး တဟဲက့ၤဆူယအိၣ်ဘၣ်. အဃိသတးတနံၤအံၤမ့ၢ် ပထးခိၣ်လၢဘၣ်အၢဘၣ်သီ, ပထးခိၣ်လၢတကြၢးဒီးကစၢ်ယွၤဒၣ်လဲာ်န့ၣ် တနံၤအံၤသူပှၤ လၢပကတဲဘၣ်ကစၢ်ယွၤအကလုၢ်ကထါမ့ၢ် တနံၤအံၤတၢ်သးခုအဒိၣ်ကတၢၢ်လီၤ. ပဝဲတနီၤနီၤကစၢ်ယွၤသူပှၤလၢပနာ် လၢပကနၢ်ဟူဘၣ်ကစၢ်အကလုၢ်ကထါဒီးတိၢ်န့ၢ်အီၤ အအံၤန့ၣ်မ့ၢ်တၢ်တခါလၢကစၢ်ယွၤသုးဘူးအသးဒီးပှၤခီဖျိလၢသးမုၢ်စီဆှံ လၢပကနၢ်ဟူဘၣ်ကစၢ်ယွၤအကလုၢ်ကထါန့ၣ်လီၤ. အဃိတၢ်ဂ့ၢ်တၢတထံၣ် လၢပအဲၣ်ဒိးဒုးသ့ၣ်နီၣ်ထီၣ် ဒီးဟ့ၣ်ခီဟ့ၣ်နီၤန့ၣ် တၢ်ဂ့ၢ်တၢတထံၣ်န့ၣ်မ့ၢ်တၢ်မနုၤလဲၣ်, တၢ်အိၣ်မူအခၣ်လၢကတၢၢ်ဒီးတၢ်သးခု. တၢ်အိၣ်မူအခၣ်လၢကတၢၢ်ဒီးတၢ်သးခုန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲလံာ်ခံမိၤၡ့အဆၢဒိၣ် 15 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ် လၢဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤဆှၢအီၤ, ဒီးအဝဲသ့ၣ်ခီဖျိဝဲဒၣ် ပီၣ်လဲၣ်ဂီၤ ပှဲၤဒီးတၢ်သးခုတၢ်ကမၢကမၣ်, အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, လဲၤတၢ်သၢသီတထံၣ်ထံဘၣ်, ထံတအိၣ်ဘၣ်. အဃိသတးန့ၣ် အဝဲသ့ၣ်တဖၣ်အဲၣ်ဒိးအိၣ်ထံဒိၣ်မး, တၢ်သူသးလၢထံဒိၣ်မးလီၤ. တၢ်လီၢ်တအိၣ်နီတတီၤဘၣ်. ဘၣ်ဆၣ်ဖဲလဲၤတုၤလၢတၢ်လီၢ်လၢအမ့ၢ်ဒၣ်မရၤန့ၣ် ထံၣ်ဝဲဒၣ်ထံ, ဘၣ်ဆၣ်ထံအီၤန့ၣ်ဟီအဃိသတးန့ၣ်, ဘၣ်ဆၣ်လံာ်စီဆှံပူၤဒုးသူဝဲလၢခးလီၤ. ထံခးအဃိသတးန့ၣ် မတၤမးအိၣ်တနုာ်ဘၣ်. အဲၣ်ဒိးအိၣ်ဝဲဒၣ်ထံ, ထံၣ်ဝဲဒၣ်ထံလံ ဘၣ်ဆၣ်ထံခးဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် ပကထံၣ်ဘၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အတၢ်သးလီၤ, ဒီးအတၢ်ဆၢမုၢ်လၢ်န့ၣ် တမ့ၢ်ဝဲဒၣ်ထံအခၣ်ဘၣ်. ဘၣ်မနုၤအဃိကစၢ်ယွၤဆှၢအီၤယဲၢ်သးန့ၣ် ဘၣ်အိၣ်ထံအခၣ်လဲၣ်. ယနၢ်တပၢၢ်ဘၣ်. ပှၤအံၣ်စရ့လးနၢ်တပၢၢ်ဘၣ်. နနၢ်တပၢၢ်ဘၣ်, မ့ၢ်နတၢ်ကမၣ်တမ့ၢ်ဘၣ်. ဘၣ်ဆၣ်တနံၤညါအံၤ ပှၤလၢအအိၣ်ဘၣ်ထံခးအကျါန့ၣ် မ့ၢ်မတၤတဂၤသံကွၢ်ဘူးကစၢ်ယွၤ, ကစၢ်ယွၤဧၢ, ထံခးတခါအံၤဘၣ်မနုၤအဃိနဒိအိၣ်ယၤလဲၣ်, မ့ၢ်မတၤအိၣ်လဲၣ်. ပှၤဂီၢ်မုၢ်အဂၤဃုကလီၢ်, မ့ၢ်မတၤတဂၤကွၢ်ထီၣ်တၢ်ဆူကစၢ်ယွၤ, ထံခးတခါအံၤမ့ၢ်တၢ်မနုၤလဲၣ်, မတၤသံကွၢ်ဘူးလဲၣ်. မတၤမးတသံကွၢ်, ပှၤအါဂၤန့ၣ်ထံၣ်ဝဲဒၣ် ထံခးဒ်အမ့ၢ်ပအိၣ်ကနုာ်ဧါ. ပာ်ဒ့ၣ်ပာ်ကမၣ်ကစၢ်ယွၤန့ၣ်လီၤ. တၢ်လၢကစၢ်ယွၤန့ၣ် ပာ်သဃဲၤတၢ်ထီဘိလီၤ. တၢ်အခး ဒီးတၢ်အခးကဘျါက့ၤအဂီၢ် ပာ်ဝဲသ့ၣ်ထူၣ်ပံသးလီၤ. မတၤမးတသံကွၢ်ဒီးအိၣ်စ့ၢ်ကီး, နတၢ်ဒီးထံခး, အဃိသတးန့ၣ် ပကထံၣ်ဘၣ်ဝဲဒၣ် ဖဲန့ၣ် တၢ်အခး ပကကွၢ်လၢလံာ်စီဆှံပူၤ, ပမ့ၢ်ကွၢ်လၢဧ့ၤဘြံၤကျိာ်ကိးလၢ မရၤ, ဒီးတၢ်အခးန့ၣ် ပကကွၢ်ဒၣ်လၢလံာ်စီဆှံပူၤန့ၣ် အခီပညီန့ၣ် မ့ၢ်ဒၣ်တၢ်မနုၤလဲၣ်, တၢ်အိၣ်မူလၢအလီၤကျးဒီး ယိၤတူၢ်, တၢ်လၢယိၤမံတူၢ်န့ၣ်ခးမး, တၢ်အိၣ်မူလၢယိၤတူၢ်န့ၣ်ခးမး, ပှၤအံၣ်စရ့လးဖိသ့ၣ်ဧၢ, ယဆှၢသုလီၤ. ဘၣ်ဆၣ်သုတကဆှီလၢယတၢ်ဆှၢသုဘၣ်. အအံၤကစၢ်ယွၤအဲၣ်ဒိးစံးကွၢ်က့ၤ အဝဲသ့ၣ်တဖၣ်အံၤလၢ လဲၤတၢ်ဒီးကစၢ်ယွၤအံၤန့ၣ် ကစၢ်ယွၤစံးအီၤတန့ၢ်ဘၣ်, တကဲဝဲဘၣ်. ပမ့ၢ်ကွၢ်ဒၣ်ဘၣ်ကဒီးတၢ်အခါန့ၣ် ဖဲ 4 မိၤၡ့အဆၢဒိၣ် 5 ဖဲန့ၣ် ပကထံၣ်ဘၣ်ဝဲဒၣ် ပိာ်ခွါတဂၤ အဝဲဒၣ်အမါမ့ၢ်အဘၢအီၤ, ဒီးအသးမ့ၢ်ဆိကမိၣ်ဝဲဒၣ် လၢယမါအဲၣ်ဘၢအီၤဘၣ်ဆၣ် တထံၣ်ဝဲဒၣ်အမိၢ်လံမိၢ်ပှၢ်ဘၣ်, ဒီးသးလၢအအိၣ်ဝဲဒၣ်လၢအပူၤ အခီပညီလၢပယီၤကျိာ်သိၣ်လီသိၣ်လီန့ၣ် အဝဲဒၣ်ဘၣ်မုာ်ဝဲဒၣ်အမါစု ဒီးအဝဲဒၣ်ဘၣ်လဲၤဝဲဒၣ်ဆူပှၤလုၢ်တၢ်အဒိၣ်အိၣ်, ဒီးပှၤလုၢ်တၢ်အဒိၣ်န့ၣ် ဘၣ်ကတဲာ်ကတီၤဝဲဒၣ်ထံစီဆှံ လၢအိၣ်လၢတၢ်လုၢ်လီၢ်, အအံၤတခါတမ့ၢ်တၢ်လုၢ်ဘၣ် အဃိသတးန့ၣ် တလိၣ်လၢအလဲၤစိာ်ဒၣ်ဆၣ်ဖိကီၢ်ဖိဘၣ်. ဖဲန့ၣ်အဝဲဒၣ်ဘၣ်ဒိဝဲထံစီဆှံဒီးလၢတၢ်လုၢ်လီၢ်အပူၤန့ၣ် တၢ်အကမူၣ်လၢမ့ၢ် ဟီၣ်ခိၣ်အကမူၣ်ဖိန့ၣ် ဘၣ်ပၢနုာ်ဝဲဒၣ် လၢထံတခါအံၤအပူၤ ဒီးထံတခါအံၤ လံာ်စီဆှံတဲဝဲဒၣ်ခးန့ၣ်လီၤ. တချုးဒိဝဲဒၣ်ပိာ်မုၣ်တဂၤအံၤန့ၣ်, ပိာ်မုၣ်တဂၤန့ၣ် ပှၤလုၢ်တၢ်ဒိၣ်ဘၣ်မၤလီၤကဆှၣ်အခိၣ်သူ, တၢ်လၢတၢ်မၤလီၤဝဲဒၣ်အခိၣ်သူန့ၣ် ပကထံၣ်ဘၣ်ဒၣ်မ့ၢ်ဒၣ်တၢ်မၤမဲာ်ဆှးန့ၣ်လီၤ. ခီပညီပိာ်မုၣ်တဂၤအံၤ ဘၣ်တၢ်မၤလီၤဖှီၣ်အံၤအခိၣ်သူလၢအစၢဃာ်ဝဲဒၣ်ခဲလၢာ်ခဲဆ့, ဒီးကဘၣ်အၢၣ်လီၤဝဲဒၣ်ဒ်လဲၣ်. ယမ့မ့ၢ်ပှၤလၢအမၤကမၣ်ဘၣ်တၢ်လၢယဝၤအလီၢ်ခံ န့ၣ်ထံတခါလၢယအိၣ်န့ၣ် ယအိၣ်တဘျီဃီ ပမ့ၢ်တဲလၢပကျိာ်န့ၣ် ယဒၢလီၢ်ကညွ့ကွံာ်, ပမ့ၢ်တဲလၢပကျိာ်ခံန့ၣ် အခီပညီန့ၣ် အဒၢလီၢ်ကဃ့ထီ, ဒီးတကးဒံးဘၣ်တစိၤသးန့ၣ်ကမ့ၢ်ပှၤတူၢ်ဖိ, ဒီးပှၤတဂၤအံၤန့ၣ် အဝဲဒၣ်န့ၣ် ကဘၣ်တၢ်ညိကွံာ်ဝဲလၢအံၣ်စရ့လးအကျါန့ၣ်လီၤ. ဘၣ်ဆၣ်ပှၤတဂၤအံၤန့ၣ် ဒ်အဝၤဆိကမိၣ်အသိး မ့ၢ်တမၤကမၣ်ဘၣ်ဖုးတၢ်န့ၣ် အိၣ်ဝဲဝံၤဒီးကဒၢထီၣ်ဒၣ်ဟီန့ၣ်လီၤ. အဃိန့ၣ် တနံၤအံၤကစၢ်ယွၤဘၣ်မနုၤအဃိဒုးအိၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤလၢမၤရၤလဲၣ်န့ၣ် ကစၢ်ယွၤအဲၣ်ဒိးဒုးကဆှီထီၣ်အီၤ လၢတၢ်အိၣ်မူလၢအအိၣ်တ့ၢ်လၢကီၢ်အဲၤကူပတူးပူၤဒီး ယ့ၣ် အခီပညီန့ၣ် ပမ့ၢ်တဲ old service 430 လၢအိၣ်ဝဲဒၣ်လၢတၢ်ဂီၤတၢ်ဖီၣ်အမဲာ်ညါ တၢ်သ့ၣ်တဖၣ်အံၤခဲလၢာ် ကစၢ်ယွၤအဲၣ်ဒိးမၤကဆှီအီၤ, ကစၢ်ယွၤအဲၣ်ဒိးမၤထီၣ်ဖီက့ၤအီၤအဃိ ဒုးအိၣ်အီၤထံခးဘၣ်ဆၣ်မတၤမးတအဲၣ်ဒိးအိၣ်ဘၣ်. အဃိတၢ်အခါလၢပကထံၣ်ဘၣ်ဝဲဒၣ် တၢ်ဂ့ၢ်ဖဲန့ၣ် မ့ၢ်ဝဲဒၣ် ပိာ်မုၣ်တဂၤအံၤ မ့ၢ်မၤကမၣ်တၢ်ဒီးအိၣ်ဝဲဒၣ်ဒီးစဲဃဲးန့ၣ်လီၤ. အဖိလၢအဝဲဒၣ်မၤန့ၢ်ဝဲဒၣ်ဒီးအဲၣ်ဘၢဝဲန့ၣ် အဖိန့ၣ်ကလီၤလုၢ်တဘျီဃီ, ဒီးအဝဲဒၣ်ကဘၣ်တၢ်ညိကွံာ်အီၤ, အဝဲဒၣ်အဖိတသ့လၢၤဘၣ်. ဘၣ်ဆၣ် ဒီးအိၣ်ဝဲလီၤဝဲကခးဝဲဒၣ်ဒိၣ်မးန့ၣ်လီၤ. မ့မ့ၢ်မ့ၢ်တမၤကမၣ်ဘၣ်တၢ်နီတမံၤန့ၣ် အဝဲဒၣ်အိၣ်လီၤဝဲထံတခါတခးဘၣ်, ဒီးတကးဒံးဘၣ် အဝဲဒၣ်ကဒၢထီၣ်န့ၣ်လီၤ. အအံၤမ့ၢ်တၢ်တခါလၢမၤရၤ လၢမ့ၢ်ဒၣ်တၢ်အခါ လၢပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤအဲၣ်ဒိးဒုးသိၣ်လိအီၤန့ၣ်လီၤ. ပမ့ၢ်ကွၢ်စ့ၢ်ကီးလၢလံာ်တၢ်လီၣ်ဖျါအဆၢဒိၣ် 8 အပူၤဖဲ ပကထံၣ်ဘၣ်စ့ၢ်ကီးတၢ်အခါတခါန့ၣ်, အဆၢဖိ 10 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်တၢ်လီၣ်ဖျါအဆၢဒိၣ် 8 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်, ပကထံၣ်ဘၣ်ဒၣ်, ဒီးကလူးလၢအပှဲၤသၢဂၤတဂၤ အူထီၣ်ကွဲးဒီးဆးဖးဒိၣ်တဖျၢၣ် ကဲကပီၤဒ်မ့ၣ်အူအသိး, လီၤတဲာ်လၢမူခိၣ်ဒီးလီၤတဲာ်လၢထံမိၢ်ပှၢ်တဖၣ်သၢပူတပူအဖီခိၣ်ဒီးထံထီၣ်ပၢတဖၣ်အဖီခိၣ်လီၤ. ဒီးဆးတဖျၢၣ်န့ၣ်အမံၤလၢ အပစံသိၣ်, အပစံသိၣ် ခီပညီန့ၣ်မ့ၢ်ဒၣ်တၢ်အခါ ခီဖျိလၢတၢ်တခါအံၤ ဒီးပမ့ၢ်ကွၢ်လၢဝံယၡါယၤအပူၤန့ၣ် မ့ၢ်ဒၣ်မုၣ်ကီၤလံၢ်လၢအထီဒါကစၢ်လီၤတဲာ် အဝဲဒၣ်လ့ပစီဝဲဒၣ်ပှၤ န့ၣ်ဒၣ်သၢပူတပူ အခဲအံၤစ့ၢ်ကီး ပှၤကသံဝဲဒၣ်ပှဲၤပူညါလဲၣ်, ခီဖျိလၢတၢ်တခါအံၤအဃိန့ၣ် ပှၤကသံဝဲဒၣ်အါဂၤန့ၣ်လီၤ. အခီပညီတနံၤညါအံၤ မုၣ်ကီၤလံၢ် အတၢ်စုကဝဲၤစ့ၢ်ကီး ပထံၣ်ဘၣ်ဒၣ်လၢ ဘၣ်တၢ်သူအီၤလၢထံအခါ လၢအမ့ၢ်ဝဲဒၣ်ပှၤအိၣ်ဒီးပှၤကသံစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ်ကစၢ်ယွၤ အတၢ်ပာ်ဖျါလၢထံအခါ တၢ်မၤကွၢ်လၢအဲၣ်ဒိးဒုးကဖီထီၣ်က့ၤ ဒုးကဆှီထီၣ်က့ၤဝဲဒၣ် အပှၤဂီၢ်မုၢ်အဃိ ဒုးအိၣ်ဝဲဒၣ်ထံခးဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အံၤ တကွၢ်ထီၣ်လၢကစၢ်ယွၤဘၣ်မနုၤအဃိကစၢ်ယွၤအိၣ် နဒုးအိၣ်ပှၤထံခးလဲၣ်န့ၣ် အဝဲသ့ၣ်တကွၢ်ထီၣ်ဝဲဒၣ်နီတဂၤအပ့ၤန့ၣ် အဝဲသ့ၣ်ကွၢ်လီၤဝဲဒၣ်ထံခးဒီးတဲဒၣ်စီၤမိၤၡ့ဧၢ, ထံခးမ့ၢ်မတၤတဂၤအိၣ်ကနုာ်လဲၣ်. ဖဲန့ၣ်န့ၣ် တၢ်လီၤဆီလၢ ပှၤလီၤဆီအိၣ်ဒၣ်တဂၤလၢပကထံၣ်ဘၣ်စီၤမိၤၡ့န့ၣ် အဝဲဒၣ်ကွၢ်ထီၣ်တၢ်ဆူကစၢ်ယွၤဒီးတဲဒၣ်ကစၢ်ယွၤဧၢ, ထံတခါအံၤခးလီၤ. အဃိယကဘၣ်မၤဒ်လဲၣ်. တနံၤညါအံၤ ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘါထုကဖၣ်လံ ဆါထီၣ်လံ, ဘါထုကဖၣ်လံ ဆါထီၣ်လံ, သ့ၣ်ညါ အန့ၣ်ကစၢ်ယွၤကမၤတၢ်ဘူၣ်ထီၣ်ဘူၣ်ထီၣ်ဝဲဒၣ်လၢပဂီၢ်လံန့ၣ်လီၤ. အဃိသတးန့ၣ် ပကထံၣ်ဘၣ်တၢ်စီၤဒၤနံးယ့လးဘါယွၤလံၤလံၤ, အသီ 30 ဘူၣ်ထီၣ်လံၤလံၤ, ဘါယွၤလံၤလံၤ, ကဘၣ်လီၤဝဲဒၣ်လၢ ခ့ယုၢ်ကပိာ်ပူၤ ကျၢၤထီၣ်လံၤလံၤ, အန့ၣ်ကစၢ်ယွၤကမၤတၢ်လီၤ. စီၤမ့ၡးစီၤၡဒြး ဘါထုကဖၣ် သးတီဒီးကစၢ်ယွၤလံၤလံၤ, မ့ၣ်အူဒံးကိၢ်ထီၣ်လံၤ, အန့ၣ်သ့ၣ်ညါ နဒံးဘူၣ်ထီၣ်ဒီးကစၢ်ယွၤကမၤတၢ်လံ. အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပမၤလိန့ၢ်ဘၣ်အီၤ, အဃိတနံၤအံၤပဝဲသ့ၣ်တဖၣ် အခဲအံၤ ပမ့ၢ်ကွၢ် third wave အခံဒီးတဟါမၢ်ဒံး, နကွၢ်အမ့ၣ်ဖိဒီးဖျါဒံးတၢ်လၢတၢ်လၢဒံး, လၢန့ၣ် fourth wave ဘၣ်ယိၣ်ဒီးလံ, နဆဲးကးကွဲးစ့အီၤန့ၣ် ဘျၣ်တဘျၣ်ဘၣ်, COVID ပျောက်ဆေးမးတအိၣ်န့ၣ်, စီၤတနံၤညါအံၤန့ၣ် အိၣ်ဒီးနဘၣ်ဒီတဒၢသး, ပှၤဒီတဒၢပှၤသးထဲသိးတရူးတအိၣ်, အဝဲသ့ၣ်ဘှီဒီး Great Wall ပှၤသံဝဲဒၣ်အကလီၢ်တဖၣ်ကလီၢ်, ဘှီဒီးဝဲဒၣ် Great Wall န့ၣ် မ့ၢ်ဒ်သိးဒုၣ်ဒါဟဲနုာ်ဝဲဒၣ်တသ့န့ၣ်လီၤ. ဘၣ်ဆၣ် အနံၣ် 100 အပူၤ ပှၤနုာ်ဝဲဒၣ်လၢ Great Wall အပူၤန့ၣ် သ့ဝဲဒၣ်သၢဘျီ မ့ၢ်ဒၣ်လၢတၢ်မနုၤ ပှၤအိၣ်လၢအပူၤလၢပျၢ်အီၤ ကျဲခူသူၣ်န့ၣ်လီၤ. ပှၤအိၣ်လၢရွှေတောင်ကြားဝ့ၢ်တကူၣ်န့ၣ် အဆၣ်စံယိတကျါန့ၣ် နဘၣ်ကွၢ်ထီၣ်လၢဃီ, ဘၣ်ဆၣ် တဲဒီးသးအံၤ မနၤကတၢ်ဘျးဟဲနုာ်အီၤ, တၢ်အံၤနကးကွဲး CCTV တၢ်မနုၤမးတန့ၢ်ဧိၤ နကဒီတဒၢနသးအဂီၢ် အဃိသတး ထါစံးထီၣ်ပတြဲၤ 118 အသိၣ်လိဒၣ်ပှၤလၢ တၢ်ဃ့ၢ်ဆူယွၤအအိၣ်လီၤ. တနံၤညါအံၤတၢ်သန့ၤအဂၤလၢကဟ့ၣ်ပှၤတၢ်ဂၢၢ်တၢ်ကျၢၤဒုး ယတထံၣ်လၢလံာ်စီဆှံပူၤဘၣ်. ယထံၣ်လီၤ တၢ်သန့ၤသးလၢကစၢ်ယွၤတခါန့ၣ် မ့ၢ်တၢ်လၢကဒုးပူၤဒုးဖျဲးပှၤလီၤ. အဃိသတးစီၤမိၤၡ့ဆၢကတီၢ်ဒ်န့ၣ် အခဲအံၤဘၣ်သ့ၣ်သ့ၣ်နကအိၣ်လၢမၤရၤဆၢကတီၢ် တၢ်ဆါဘၣ်နၤဆါဒိၣ်မး, မၤရၤဆၢကတီၢ် တၢ်ကွၢ်ဆၢၣ်မဲာ်ကီဒိၣ်မး, တၢ်လဲၤတၢ်က့ၤကီဒိၣ်မး, မၤရၤ ကွၢ်ထီၣ်တၢ်လၢကစၢ်ယွၤ, စီၤမိၤၡ့တဲ ကစၢ်ယွၤဧၢ ယဘၣ်မၤဒ်လဲၣ်. ဖဲန့ၣ်ကစၢ်ယွၤတတဲအီၤယံာ်ယံာ်ဘၣ်. စီၤမိၤၡ့ဧၢ ခီတဘျီဒီး နကဘၣ်လဲၤ 1 မံးလး 2 မံးလးတတဲဘၣ်. စီၤမိၤၡ့လၢန့ၣ်သ့ၣ်တထံး ဟံးထီၣ်သ့ၣ်တဒ့ တ့ၢ်လီၤလၢထံကျါ ထံဘျါက့ၤတဘျီဃီဒီး အိၣ်ဝဲသ့န့ၣ်လီၤ. တယံာ်ဘၣ် ကစၢ်ယွၤဒီးနၤတယံာ်ဘၣ်. အရ့ဒိၣ်လၢကစၢ်ယွၤလဲၤတၢ်ဒီးနၤန့ၣ် နကသ့ၣ်ညါလၢနအိၣ်ဒီးကစၢ်ယွၤ. ပဝဲကစၢ်ယွၤလဲၤတၢ်ဒီးပှၤဒ်ပတူၢ်လိာ် ပလဲၤတၢ်ဒီးကစၢ်ယွၤ ပတသ့ၣ်ညါလီၤပသး. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ်တၢ်မၤအသးန့ၣ် ပကထံၣ်ဘၣ်ဒၣ်ဖဲန့ၣ် တယံာ်ဘၣ် ကစၢ်ယွၤအတၢ်ကတဲာ်ကတီၤန့ၣ် တဲဝဲဒၣ်ဟံးထီၣ်သ့ၣ်တထံး ဒီးတ့ၢ်လီၤအီၤ ဖျါဝဲဒၣ် တလဲၤဟံးဘၣ်ယံာ်ယံာ်ဘၣ် အိၣ်ဒၣ်လၢတၢ်အကပၤဖိအံၤလီၤ. အဃိသတးန့ၣ် ကစၢ်ယွၤတဲ ယအိၣ်လၢနကပၤ, ယအိၣ်လၢနမဲာ်ညါ, ယအိၣ်လၢနသးကံၢ်ပူၤ, ယတယံာ်ဒီးနၤဘၣ်. တနံၤညါအံၤ ပှၤလၢအတယံာ်ဒီးပှၤန့ၣ် အိၣ်ဒၣ်ကစၢ်ယွၤတဂၤလီၤ. မ့ၢ်တၢ်လၢအဘူးကတၢၢ်ဒီးပှၤ အဃိသတးန့ၣ် အဝဲအမံၤကိးဝဲ ယံၤမၤနူၤအ့လး အခီပညီန့ၣ်ဘၣ် ယွၤမၤစၢၤပှၤ ယွၤအိၣ်ဒီးပှၤ. အအံၤမ့ၢ်တၢ်တခါလၢတၢ်အိၣ်သးဆီတလဲဘၣ်ဆၣ် လံာ်စီဆှံဒ်တဆီတလဲဘၣ်. လံာ်မးသဲအဆၢဒိၣ် 5 အဆၢဖိ 18 တဲဝဲဒၣ်ဒ်လဲၣ်, မူခိၣ်ဒီးဟီၣ်ခိၣ်ကဒံကွံာ် ဘၣ်ဆၣ်ယတၢ်အၢၣ်လီၤ ယကလုၢ်ကထါဖျၢၣ်ဆံးဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 18 တဲလဲၣ်, ယွၤမၤတီကလုာ်ဒီးပှၤလၢအအိၣ်လၢအမဲာ်ညါဒီးပှၤလၢအမုၢ်လၢ်တၢ်လၢအီၤ တမၤကဒံကဒါတၢ်အၢၣ်လီၤနီတဘျီဘၣ်. အအံၤမ့ၢ်ဝဲဒၣ်ကစၢ်ယွၤ. အဃိန့ၣ် တနံၤအံၤတၢ်အခးသ့ၣ်တဖၣ် အိၣ်န့ၣ် အစးထီၣ်ဒီးတၢ်အခးအိၣ် အကသးဒီးတၢ်အခးအိၣ်, ဘၣ်ဆၣ်တနံၤအံၤတၢ်အိၣ်မူလၢအစးထီၣ်ဒီးကစၢ်ယွၤ, တၢ်အိၣ်မူလၢအကွၢ်ထီၣ်တၢ်ဆူကစၢ်ယွၤန့ၣ် တၢ်အခးသ့ၣ်တဖၣ်ခဲလၢာ် ကစၢ်ယွၤမၤဘျါက့ၤအီၤသ့န့ၣ် တနံၤညါအံၤ ကွၢ်တၢ်လၢကစၢ်ယွၤ တဘၣ်ကွၢ်ကးကွဲးစ့တဂ့ၤ, တဘၣ်ကွၢ်ပှၤကညီတဂ့ၤ, တဘၣ်နာ်လီၤစ့ၢ်ကီးနသးလၢ 100% နဒီတဒၢနသးန့ၣ်တဂ့ၤ. မ့မ့ၢ်ပှၤလၢအအိၣ်ဝးတရံးနၤဒ်ယရူၤၡလ့ၣ် ကစၢၢ်ဝးတရံးအီၤန့ၣ် မ့ၢ်ဒၣ်ကစၢ်ယွၤလီၤ. မံဒီးတမံခ့ဘၣ်. အဝဲဒၣ်မ့ၢ်ကစၢ်တဂၤလၢ အကွၢ်လီၤနၤထီဘိတထံၣ်ဃီန့ၣ်လီၤ. အဃိပကထံၣ်ဘၣ်ဖဲန့ၣ် စီၤမိၤၡ့တဲဝဲဒၣ်ဒ်အံၤ, ပကထံၣ်ဘၣ်ဒၣ် နမ့ၢ်ကနၣ်ယွၤနကစၢ်အကလုၢ် တနံၤညါအံၤတၢ်အရ့ဒိၣ်ကတၢၢ်လၢဆၢကတီၢ်လၢနအိၣ်ဘၣ်လၢ ဆၢကတီၢ်ခဲအံၤန့ၣ် တၢ်အရ့ဒိၣ်ကတၢၢ် နကနၣ်ကစၢ်ယွၤအကလုၢ်ထဲလဲၣ်. တနံၤညါအံၤနကနၣ်လီၤဒၣ်နကလုၢ်လီၤ. အ့ မ့ၢ်ဒၣ်ထံခးပကမၤလဲၣ် ပကက့ၤဧါ. အ့ ကွၢ်ဒ်လီၤ. အါတက့ၢ်အဝဲသ့ၣ်တဖၣ်ကနၣ်ဒီးအကလုၢ်ဘျီန့ၣ် ဘၣ်ဆၣ်ပှၤလၢအကနၣ်ကစၢ်အကလုၢ်အိၣ်ဒၣ်တဂၤလီၤ. အဃိသတးစီၤမိၤၡ့န့ၣ် ကစၢ်ယွၤတဲလဲၣ် ကနၣ်ကစၢ်ယွၤအကလုၢ် ဒီးကနၣ်စ့ၢ်ကီးစီၤမိၤၡ့အကလုၢ်လၢကစၢ်ယွၤကတိၤတၢ်ဒီးအီၤ. အဃိတနံၤညါအံၤပဝဲသ့ၣ်တဖၣ်လၢ ပဘၣ်ကွၢ်ဆၢၣ်မဲာ်တၢ်အခးန့ၣ် တၢ်အိၣ်ဆံးဆၢအိၣ်တ့ၢ်တခါ ကွၢ်ထီၣ်ယွၤ, ကွၢ်ထီၣ်ယွၤအပှၤကညီသ့ၣ်တဖၣ် ဒီးပကလဲၤသကိးတၢ်. အဂ့ၢ်ဒ်လဲၣ် ကစၢ်ယွၤတဲဒၣ်ဒ်လဲၣ်, ယမ့ၢ်ယွၤ ယမ့ၢ်ယွၤနီၤ. အဃိသတးန့ၣ် တနံၤအံၤသ့ၣ်ခးတခါအံၤ တမ့ၢ်လၢထံအဂီၢ်ဘၣ်ကွၢ်. ယနၢ်ပၢၢ်ဂ့ၤဒ်န့ၣ် ယွၤသးမုၢ်စီဆှံဒုးနၢ်ပၢၢ်ယၤအဂီၢ်ဒ်န့ၣ် တၢ်အခးတခါအံၤန့ၣ် သ့ၣ်တခါအံၤတမ့ၢ်လၢထံအဂီၢ်ဘၣ်, မ့ၢ်လၢပှၤကညီအဂီၢ်, မ့ၢ်လၢပှၤကညီအဂီၢ်, အဂ့ၢ်ဒ်လဲၣ်, သ့ၣ်တခါအံၤဒ်သိးပှၤကညီသ့ၣ်တဖၣ်အိၣ်က့ၤထံကသ့. အဃိတနံၤန့ၣ် ကစၢ်ယွၤန့ၣ်တဲ ယမၤဘျါက့ၤထဲထံသ့တမ့ၢ်ဘၣ်. ကွၢ်ဝဲဒၣ်, ကွၢ်ဖဲ 26 န့ၣ်တဲ, ယမၤဘျါစ့ၢ်ကီးနတၢ်ဆူးတၢ်ဆါလၢအခးခဲလၢာ်ခဲဆ့သ့ဝဲဒၣ်န့ၣ် ကစၢ်ယွၤအၢၣ်လီၤ နမ့ၢ်နာ်တနံၤအံၤ ကစၢ်ယွၤအတၢ်အၢၣ်လီၤ နဘျါက့ၤလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တမ့ၢ်ထဲထံခး တၢ်လဲၤခီဖျိခး ယမၤဘျါနၤသ့ဘၣ်. နတၢ်ဆူးတၢ်ဆါလၢအမ့ၢ်ဝဲဒၣ် ယမၤဘျါက့ၤနၤသ့လီၤ. တမ့ၢ်ထဲတနံၤညါအံၤ တၢ်ကွၢ်ဆၢၣ်မဲာ်ဘၣ်. နတၢ်အိၣ်ဆူၣ်အိၣ်ချ့ဂီၢ်စ့ၢ်ကီး ကစၢ်ယွၤအၢၣ်လီၤတၢ်လၢအဝဲဒၣ်မၤဘျါက့ၤဝဲဒၣ်သ့န့ၣ်လီၤ. ပကကွၢ်ကဒီး ဖဲရူၤသးအဆၢဒိၣ် နီၢ်ရူၤသးအဆၢဒိၣ် 1 ဆၢဖိ 16 န့ၣ် ကစၢ်ယွၤကတဲာ်ကတီၤတၢ် ပတထံၣ်ဘၣ်နီၤ, မ့တမ့ၢ်သးမုၢ်စီဆှံအိးထီၣ်န့ၣ်တထံၣ်ဘၣ်. နီၢ်ရူၤသးမၤရၤ တဲဝဲဒၣ်လဲၣ်, တဘၣ်ကိးယၤလၢၤလၢနီၢ်နၤမံတဂ့ၤ, ကိးယၤလၢမၤရၤ, ယတၢ်အိၣ်မူကစၢ်ယွၤသိၣ်ယၤခးမး, သ့ၣ်ညါဝဲကစၢ်ယွၤသိၣ်, တၢ်အဝဲဒၣ်မၤတကနၣ်ကစၢ်ယွၤကလုၢ်န့ၣ် ဘၣ်ဆၣ်ကွၢ်, ပှၤလၢအဟဲက့ၤဒီးအီၤ လၢအမ့ၢ်အဒဲးမုၣ်နီၢ်ရူၤသးန့ၣ် ကစၢ်ယွၤပာ်အီၤဘူးဘူးဖိလီၤ. အတၢ်ဃ့ကညးဘၣ်အီၤမနုၤညါ, ယကဟဲက့ၤပိာ်နခံ နကစၢ်န့ၣ်ကမ့ၢ်ယကစၢ်, နမံလီၤယကမံ, ကစၢ်ယွၤမ်ဆှၢလီၤပသ့န့ၢ်အီၤ, ပှၤလၢကမၤစၢၤအီၤဘူးဘူးတံၢ်တံၢ်လီၤ. တကပၤဒ်မၤရၤ မ့ၢ်ခး, ဘၣ်ဆၣ်တကပၤန့ၣ် ကစၢ်ယွၤဆှၢလီၤန့ၢ်အီၤတၢ်န့ၣ် နီၢ်ရူၤသးလၢအမ့ၢ်ဒၣ် ပှၤလၢအဂ့ၤန့ၢ်ဒံးပိာ်ခွါနွံဂၤ, အဝဲမ့ၢ်က့ၤကွၢ်ပှၤသံန့ၣ်အိၣ်ဒၣ်အဝၤတဂၤ အဖိခွါခံဂၤလီၤ. ဘၣ်ဆၣ်ပမ့ၢ်ကွၢ်နီၢ်ရူၤသးန့ၣ် ပိာ်မုၣ်သ့ၣ်တဖၣ်တဲအီၤဒ်လဲၣ်, ပှၤလၢအဂ့ၤန့ၢ်ပိာ်ခွါနွံဂၤ, ကစၢ်ယွၤပာ်အဘူးဘူးတံၢ်တံၢ်လီၤ, ဘၣ်ဆၣ်တထံၣ်ဝဲဘၣ်. နတထံၣ်အဃိသတး ကစၢ်ယွၤတဒုးမၤနၤတၢ်ဘၣ်. ပကထံၣ်ဘၣ်နီၢ်နၤမံတမၤဘၣ်တၢ်နီတမံၤ, နီၢ်ရူၤသးဖဲမၤတၢ်ခဲလၢာ်ခဲဆ့, ဒီးပကထံၣ်ဘၣ်ဝဲဒၣ် တၢ်လၢနီၢ်ရူၤသးန့ၣ် happy ending လီၤ. စးထီၣ်အသးလၢတၢ်အခးလီၤ. တၢ်လဲၤခီဖျိခီလီၤ. ဘၣ်ဆၣ်အကတၢၢ်မ့ၢ်မုာ်ညါ, မုာ်ညါမၤန့ၢ်ဝဲဒၣ်အဖိခွါ, စိာ်ဝဲဒၣ်အီၤတချုး, ယဆိကမိၣ်မ့ၢ် တၢ်ပှၤဟဲစိာ်တၢ်တဂၤတဂၤ ယကွၢ်ကဖျါဘၣ်ယၤဒ်န့ၣ်လီၤ, ဖျါဘၣ်ယၤဒ်န့ၣ်လီၤ. ဖျါဝဲဒၣ်ဒ်ပှၤစိာ်တဂၤဒီး အဖိခွါဒီးပှၤယူၢ်န့ၢ်အမံၤလီၤ, စီၤအိဘ့ၣ်န့ၣ်, ပကထံၣ်ဘၣ်ဝဲဒၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အဖိခွါဒီး ပှၤယူၢ်န့ၢ်အီၤမံၤဒီး ပှၤလၢအခိၣ်ဃၢၤသ့ၣ်တဖၣ်ဖဲ တဲအီၤဒ်လဲၣ် ပကထံၣ်ဘၣ်ဒၣ်လၢ တဲအီၤ နဒဲးမုၣ်န့ၣ် ဂ့ၤန့ၢ်ဒံးပိာ်ခွါနွံဂၤန့ၣ်လီၤ. ဒီးပကထံၣ်ဘၣ်လၢနီၢ်ရူၤသးအံၤအဃိန့ၣ် ကစၢ်ခရံာ်အစၢၤအသွဲၣ်ဟဲအိၣ်ထီၣ်စ့ၢ်ကီး. အဃိတနံၤညါအံၤ မၤရၤလၢအစးထီၣ်အသးဒီးတၢ်အခးလၢနီၢ်နၤမံအဂီၢ်န့ၣ် တုၤလၢကစၢ်ယွၤဆှၢလီၤအတၢ်ရဲၣ်တၢ်ကျဲၤလၢအမ့ၢ်နီၢ်ရူၤသးပိာ်ထီၣ်ဝဲဒၣ်အခံတဘျီဃီန့ၣ် အကတၢၢ်န့ၣ်ကတၢၢ်ဝဲဒၣ်လၢ happy ending, happy ending. အအံၤမ့ၢ်တၢ်တခါလၢကစၢ်ယွၤအတၢ်အၢၣ်လီၤ. တနံၤညါအံၤ လံာ်စီဆှံအိၣ်ဒံးအါမး လၢတနံၤညါအံၤကစၢ်ယွၤအဲၣ်ဒိးမၤတၢ်လၢပဝဲသ့ၣ်တဖၣ်အဂီၢ်လၢ happy ending, တမ့ၢ်တၢ်အခးဘၣ်, ခီၣ်လၢတၢ်သးစူၤ. တနံၤညါအံၤ နကဖျီဘၣ်မ်နသးဧၢ, နကဟဲက့ၤဘါဘၣ်မ်ယွၤဧၢ, နကက့ၤမၤဘၣ်မ်တၢ်စံးဘျုးစံးဖှိၣ် ခီၣ်လၢတၢ်သးစူၤ. အဂ့ၢ်ဒ်လဲၣ် ကစၢ်ယွၤအဲၣ်ဒိးမၤန့ၢ်နၤ happy ending လၢနတၢ်အိၣ်မူပူၤဒ်အမ့ၢ်ဝဲဒၣ် နီၢ်ရူၤသးအသိး, ဒ်အမ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် ခီဒၣ်မၤရၤဒီးကစၢ်ယွၤကတဲာ်ကတီၤန့ၢ်အီၤ စီၤမိၤၡ့အသိးန့ၣ် အအံၤပကထံၣ်ဘၣ်ဝဲဒၣ် တနံၤညါအံၤကစၢ်ယွၤကတဲာ်ကတီၤန့ၢ်ဝဲဒၣ် ပဝဲသ့ၣ်တဖၣ် ကစၢ်ယွၤအတၢ်အၢၣ်လီၤလၢလၢပှဲၤပှဲၤ လၢတနံၤညါအံၤန့ၣ်လီၤ. အဃိသတးန့ၣ် တနံၤညါအံၤ တၢ်ဂ့ၢ်တၢတခါ လၢအမ့ၢ်ဝဲဒၣ် တၢ်အိၣ်မူအခး လၢကတၢၢ်ဒီးတၢ်သးခုန့ၣ်လီၤ. ခံခါတခါန့ၣ် ပကမၤလိသကိးတၢ်ဂ့ၢ်လၢ လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢအစံးဝဲဒၣ်ဒ်လဲၣ် တၢ်အခီၣ်ထံး ဒီးတၢ်အကတၢၢ်အိၣ်လၢယွၤအစုပူၤ အးလီၤပသးလၢာ်လၢာ်ဆ့ဆ့. တၢ်အခီၣ်ထံး ဒီးတၢ်အကတၢၢ် အိၣ်လၢယွၤအစုပူၤ အးလီၤလၢာ်လၢာ်ဆ့ဆ့. အဃိအဝဲမၤဝဲသ့န့ၣ်, အဝဲမၤဝဲသ့န့ၣ်, အဂ့ၢ်ဒ်လဲၣ် အဝဲမ့ၢ်တၢ်ခဲလၢာ်လီၤ. ပမ့ၢ်ကွၢ်လၢလံာ်စီဆှံယိၤဟၣ်အဆၢဒိၣ် 1 အဆၢဖိ 3 န့ၣ်တဲလၢ တၢ်လၢအပူၤဖျဲးဒီးကစၢ်ယွၤအစုတၢ်ဘၣ်တ့တအိၣ်နီတခါဘၣ်ဒီးရှဲလံမး. တနံၤညါအံၤနသးလဲၤ against ကစၢ်ယွၤလၢတၢ်ဂ့ၢ်မနုၤလၢနတဘၣ်ဃးဒီးအီၤလဲၣ်. လံာ်စီဆှံတဲဒၣ်ပှၤရှဲရှဲလဲလဲလီၤ. အဃိကစၢ်ယွၤအတၢ်အၢၣ်လီၤ လၢစိၤဆၢကတီၢ်ခဲအံၤန့ၣ် မ့ၢ်ပဝဲသ့ၣ်တဖၣ် ပလဲၤလၢကစၢ်ယွၤအတၢ်အၢၣ်လီၤထဲလဲၣ်ဒ်တဲတဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ကစၢ်ယွၤကလုၢ်ကထါလၢအၢၣ်လီၤတၢ်ဒီးပှၤတနံၤအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢတဲဝဲဒၣ်ဒ်လဲၣ်, ယၡါယၤအဆၢဒိၣ် 49 အဆၢဖိ 15 16 န့ၣ်တဲလဲၣ်, ယတသးပ့ၤနီၣ်သုနီတဘျီ ပမိၢ်လၢအဒိအဖိအနုၢ်န့ၣ် မ့ၢ်သးပ့ၤနီၣ်အဖိကသးပ့ၤနီၣ်, ယတသးပ့ၤနီၣ်သုနီတဘျီ, ယကွဲးနီၣ်သုလၢယစုညါသးလိၤလီၤ. သင်တို့ရဲ့အမည်နာမအားလုံး ငါ့ရဲ့လက်ဝါးနှင့် ထွင်းထိုးထား၏. ယဲယပၢ်ဒီးယမိၢ်သ့အဲၣ်လီၤအသးလီၤ. ဂီၤခီဂီၤခီန့ၣ် ပဒီပုၢ်ဝဲၢ်အဂၤ 10 န့ၣ် တၢ်တဂၤ 10 န့ၣ် တဲာ်လၢစဲးဘ့ခိၣ်ကန့ၢ်ဧါ. စီၤဖဲန့ၣ်ဖးန့ၣ် ပသ့ၣ်နီၣ်ဒ်အပၢ်သ့ၣ်န့ၣ် ဖဲန့ၣ် relay စိ ကဖးမံဒိၣ် စဲးဘ့စိဖဲန့ၣ် ဂီၤခီမုၢ်ဂီၤဒဲး အတအိၣ်အတအိၣ်အယ့တဆံဘၣ် အဝဲသ့ၣ်ဒီမါဝၤခံဂၤန့ၣ် လဲၤတဲာ်ထီၣ်အသးဒီးလဲၤအိၣ်လၢပၢ်ထံ ကိးမုၢ်ဂီၤမၤဟဲက့ၤ အဃိန့ၣ် အဝဲသ့ၣ်သ့အဲၣ်လီၤသး ပှၤသ့သဘောကျ တုၤလၢခံထံၣ်ပှၤတဲလီၤ. တနံၤန့ၣ် ယမိၢ်ဟဲက့ၤအမဲာ်တသ့မုာ်, အပၢ်စ့ၢ်ကီး ဖျါလၢအဂၤအါနးဝဲဒၣ်. အဂ့ၢ်ဒ်လဲၣ် ပဝဲပအိၣ်လၢလၢၢ်ဒိၣ်ပှၤသ့ၣ်ညါလီၤ. နဝဲဒၣ်နလဲၤနဘၣ်လဲၤထီၣ်ဒၣ်ဘူးဒဲကိ, ဘူးဒဲကိမ့ၢ်ဝံၤမး နလဲၤတုၤဝဲဒၣ်လၢဝ့ၢ်ပူၤ တၢ်ကျဲမးတသ့ဂ့ၤန့ၣ်, ကျဲတသ့ဂ့ၤဘျီအပၢ်န့ၣ် တဲာ်တဲာ်တဲာ်ဝဲဒၣ်အမိၢ်ဘျီန့ၣ် လဲၤတလံာ်ဘၣ်ဝဲဒၣ်လၢၢ်တဖျၢၣ်န့ၣ်, လဲၤယီၤတလံာ်ဘၣ်ဝဲဒၣ်လၢၢ်တဖျၢၣ် စဲးဘ့စိ အမိၢ်လီၤတဲာ်တ့ၢ်, အမိၢ်လီၤတဲာ် အပၢ်အဝဲနၢ်ဃၢ အမိၢ်လီၤတဲာ်တ့ၢ်ဘျီ, အမိၢ်လီၤတဲာ်တ့ၢ်ဒီးလီၤတဲာ်တ့ၢ်ဆါန့ၣ်ကဆၢတဘျီကန့ၣ်, အဝဲဒၣ်ဒိးဝဲရူၢ်ရူၢ်တၢ်တၢ်အထီန့ၣ်, ဒီးဘျီကတိၤဒၣ်လဲာ် တနံၤညါအံၤနဖှံနၤလဲၣ်, တနံၤညါအံၤနဖှံနၤလဲၣ်, လၢန့ၣ်တၢ်ကိးဆိ ယလီၤတဲာ် တနၢ်ဟူဘၣ်, လဲၤတုၤလၢတၢ်ဖီခိၣ်မး ကွၢ်လီၤဝဲဒၣ် တနံၤညါအံၤနဖှံနၤလဲၣ် အမါတပာ်, မါလီၤတဲာ်တ့ၢ်, တၢ်ဒီမိၢ်ဝၤဒီးစဲးဘ့တခိၣ်ဃီမး အမါလီၤတဲာ်တသ့ၣ်ညါ, အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် တဘျီဘျီပလီၤတဲာ်တ့ၢ်သ့, ဘၣ်ဆၣ်တနံၤအံၤကစၢ်ယွၤဒ်အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်, ယတသးပ့ၤနီၣ်သုဘၣ်, ယတသးပ့ၤနီၣ်သုဘၣ်. အဃိသတးန့ၣ် တနံၤအံၤပဝဲသ့ၣ်တဖၣ် နဆိကမိၣ် ကစၢ်ယွၤကသးပ့ၤနီၣ်နၤ အဝဲတ့နၤလၢအစု, အဝဲဘှီနၤလၢအစု, အဝဲအူနုာ်တၢ်သါလၢနပူၤ, နမ့ၢ် register လၢမူခိၣ်ဘီမုၢ်လၢနမ့ၢ်ကစၢ်ယွၤအဖိလံန့ၣ်, ကစၢ်ယွၤသးကလဲၤသးပ့ၤနီၣ်နၤ, ကစၢ်ယွၤတသးပ့ၤနီၣ်နၤဘၣ်. အဃိအဝဲဒၣ်အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလဲၣ်, ယတသးပ့ၤနီၣ်သုဘၣ်, ယကွဲးနီၣ်ဃာ်သုလၢယစုညါသးအလိၤန့ၣ်လီၤ. အအံၤမ့ၢ်ကစၢ်ယွၤအတၢ်အၢၣ်လီၤ. အဃိတနံၤအံၤပဝဲသ့ၣ်တဖၣ် တၢ်ဒိးအးလီၤပသးလၢကစၢ်အစုပူၤန့ၣ် တၢ်လဲၤဆူညါလၢတၢ်အးလီၤသးလၢကစၢ်အစုပူၤန့ၣ်လီၤ. တနံၤညါအံၤတၢ်ကီတၢ်ခဲဒုးအိၣ် ဘၣ်ဆၣ်ကစၢ်ယွၤမ့ၢ်အၢၣ်လီၤတၢ်ဒီးပှၤဘူၣ်န့ၣ် မ့ၢ်လၢအဝဲဒၣ်ဆှၢပှၤကဲအဃိလီၤ, ဆှၢပှၤပၢအဃိလီၤ. အဂ့ၢ်ဒ်လဲၣ် အဝဲဒၣ်မၤနၢၤအီၤကိၣ်လံ, မၤနၢၤအီၤကိၣ်လံ. အဃိသတးန့ၣ် မ့ၢ်ကွၢ်ဖဲမိၤၡ့, ခံမိၤၡ့အဆၢ 4 အဆၢဖိ 15 ကစၢ်ယွၤကိးထီၣ်ဝဲဒၣ်စီၤမိၤၡ့, ကစၢ်ယွၤကိးထီၣ်ယွၤ, စီၤမိၤၡ့ကိးထီၣ်ယွၤဒီး ယွၤကိးထီၣ်က့ၤစီၤမိၤၡ့လီၤ. အအံၤမ့ၢ်တၢ်တခါလၢယသ့သဘောကျ, ကစီၤမိၤၡ့ကိးထီၣ်ယွၤ ကစၢ်ယွၤဧၢ ဘၣ်မၤဒ်လဲၣ်, ကစၢ်ယွၤကိးက့ၤဒီးစီၤမိၤၡ့မၤဒ်အံၤ, တနံၤညါအံၤအပ့ၤယိာ်, တနံၤညါအံၤအပ့ၤယိာ်, အဂ့ၢ်ဒ်လဲၣ် ကစၢ်လၢနကိးထီၣ်န့ၣ် အဝဲဒၣ်ကိးထီၣ်က့ၤနၤ, ကစၢ်ယွၤန့ၣ် တဲဒၣ်စီၤမိၤၡ့လဲၤဆူမဲာ်ညါ, အဝဲဒၣ် recommend ဝဲဒၣ် တၢ်လဲၤလၢမဲာ်ညါအံၤဘူၣ်အဂ့ၢ်ဒ်လဲၣ်, အဝဲဒၣ်သ့ၣ်ညါကျဲခဲလၢာ်လီၤ. အဃိသတးလံာ်ယိၤဘးအပူၤန့ၣ် တဲဒၣ်ဒ်ကျဲလၢထိၣ်ဒၣ်လဲာ်တထံၣ်ဒံးဘၣ်, ခ့ယုၢ်ဖိသ့ၣ်တဖၣ်ဒၣ်လဲာ်တယီၢ်ဖူဒံးဘၣ်, ကျဲအိၣ်တဘိအန့ၣ်မ့ၢ်ဒၣ် ကစၢ်ယွၤအကျဲ တနံၤအံၤနသ့ၣ်ညါ ကစၢ်ယွၤဆှၢနၤလၢအကျဲ တဆှၢနၤလၢဟီၣ်ခိၣ်ကျဲဘၣ်. ပှၤအံၣ်စရ့လးဖိမ့ၢ်ဟးထီၣ်လၢ ကီၢ်အဲၤကူပတူးန့ၣ် ကလဲၤဝဲဒၣ်လၢကီၢ်တၢ်စံးဘၣ်အီၤ ကျဲအိၣ်သၢဘိ, ကျဲအိၣ်သၢဘိ, တခါန့ၣ်စီၤပၤသ့ၣ်တဖၣ်ဖးဃာ်ဝဲကျဲ အန့ၣ်တဘိဒ်အဝဲသ့ၣ်လဲၤတဖျ့ဘၣ် လဲၤဝဲတဖျ့ဘၣ်. ခံခါတခါန့ၣ် merchants လၢအမ့ၢ်ဒၣ် ပှၤကူၣ်လဲၤမၤကၤတၢ်သ့ၣ်တဖၣ်လဲၤတၢ် မ့ၢ်ဒၣ်ကၣ်ဒယၤဟီၣ်ခိၣ် နလဲၤနမၤတဃီဘၣ်. ဘၣ်ဆၣ်ကစၢ်ယွၤတဆှၢလၢကျဲတဘိဒံးဘၣ်, တဆှၢလၢစီၤပၤကျဲဘၣ်, ဆှၢလၢယွၤအကျဲအဃိတနံၤအံၤမ့ၢ် ယဖးကစၢ်ယွၤကလုၢ်ကထါ ယမၤန့ၢ်တၢ်ဂံၢ်တၢ်ဘါတခါ, ပဝဲမ့ၢ်ပကိးလၢပကအီၣ်ဘၣ်တနီၤနီၤန့ၣ် ပှၤမ့ၢ်တဲအံၤ ဘူးဒီးက တၢ်ဘိၣ်တၢ်စၢၤ တနွံစးဘူးဒီးလံ, အီၣ်မီခိၣ်က့ၤအီၣ်လၢာ်လံ. ဆိတနံၤအံၤပဝဲသ့ၣ်တဖၣ်မ့ၢ်ပကနၣ်မတၤကလုၢ်လဲၣ်ဒီး ယစိစါတဘၣ် ယစ့စါလီၤ မ့ၢ်သုစ့စါလီၤသုသးဘၣ်ကစီဒီဧါ. လံာ်စီဆှံပူၤတဲယိၤဟၣ်အဆၢဒိၣ် 10 ဒ်တဲဒၣ်လဲာ်, ယသိန့ၣ်တကနၣ်ပှၤအချၢကလုာ်ဘၣ်, သ့ၣ်ညါလီၤကလုာ်လီၤ, ကနၣ်လီၤကလုာ်လီၤ. တနံၤညါအံၤပဝဲပမ့ၢ်အီၤသိကစီဒီဧါ. အဃိသတးန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ် အနံၣ် 40 လၢပှၢ်မုၢ်ကနၢ ပှၤဂီၢ်မုၢ်အဂၤဃုကလီၤအဂီၢ်န့ၣ် ကစၢ်ယွၤကတဲာ်ကတီၤတၢ်အီၣ်မ့ၢ်တဖီၣ်ဝဲဒၣ်နီတဘျီဒီး မ့ၢ်တလီၤဒိနီတဘျီ, တနံၤညါအံၤ ဘၣ်သ့ၣ်သ့ၣ် တယံာ်လၢအနံၣ် 40 ဘၣ်န့ၣ် ကစၢ်ယွၤလၢအိၣ်ဘူးဒီးနၤထဲအံၤန့ၣ် မ့ၢ်ကစၢ်ယွၤတဂၤလၢအၢၣ်လီၤတၢ်ဒီးနၤလၢ နခီၣ်ဖံးတထီၣ်တဲာ်ဘၣ်, နအီကံတညၣ်ဃဲးဘၣ်. တနံၤညါအံၤတၢ်ဆါလၢဘၣ်ဝဲဒၣ်ပှၤဂၤန့ၣ် တဘၣ်ဝဲဒၣ်နၤဘၣ်အဃိ တနံၤညါအံၤဘၣ်မနုၤအဃိ ပဝဲသ့ၣ်တဖၣ်ပအိၣ်ဒီး ပှၤမ့ၢ်တဲဒီးပယီၤလံ, ပှၤမ့ၢ်တဲဒီးပယီၤလံ, တၢ်လၢနယီၤန့ၣ်တဂ့ၤ ပှၤခွဲးနၤတၢ်သီၣ်တနီၤနီၤသီၣ်ထဲအတၢ်ဆိၣ်လီၤ. အဃိသတးန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ်လီၤ. အဃိသတးန့ၣ် ပှၤသးစၢ်တဂၤ ပှၤသးစၢ်တဂၤ, အဝဲဒၣ်လဲၤဝဲဒၣ်လၢဖီကရၢၢ်ပူၤ, ယဖးတၢ်ဂ့ၢ်တခါယသဘီကၢ်နၤ, အဝဲဒၣ်လဲၤအိၣ်လၢဖီကရၢၢ်ပူၤလီၤ အစံးပှၤယပျဲၢ်နၤဧၢ, တနံၤညါအံၤပှၤလၢအစံးပှၤယပျဲၢ်ကိးလၢပသိးပကျါသ့ၣ်သ့ၣ်ဧါ, အဃိသတးမၤက့ၤတနံၤသဘီကၢ် သရၣ်တဂၤတဲဒၣ်, အ့မ့ၢ်ဝဲပတိၢ်တိၢ်လၢဘၣ်နီတဘ့ၣ်ဒီး ပှၤတဲဒ်လဲၣ်ဒ်လဲၣ် ဘၣ်ကပျိာ်အပတကိး နကကိးဧါ, တၢ်သးကညီၤဒၣ်ပှၤလၢအတိၢ်အါအံၤတၢ်အိၣ်ဒီးတမံၤ, နီၢ်တၢ်လၢယအဲၣ်ဒိးတဲန့ၣ်, တနံၤညါအဝဲဒၣ်စံးပှၤယပျဲၢ်လီၤ အတၢ်ဒ့ၣ်ကမၣ်အိၣ်လၢအကလီၢ်သ့ၣ်တဖၣ်အကလီၢ်န့ၣ် အဝဲဒၣ်ကဘၣ်က့ၤမၤဒ်လဲၣ်, အိၣ်ဒံးဒၣ်ကဘၣ် bankrupt ဒီးကဘၣ် မံသ့အိၣ်ဒၣ်ကဘၣ်ကဲထီၣ်က့ၤပှၤလၢကဲဒၣ် homeless တၢ်လၢထံအကီၢ်န့ၣ် ပှၤပျံၤကဒီး homeless လီၤ. ဟံၣ်တအိၣ်ဃီတအိၣ်ဘၣ် မံလၢကျဲကပၤ ပဒိးတကွၢ်ထွဲလီၤ. ဆိဒီးန့ၣ် ဖဲန့ၣ်န့ၣ် စးထီၣ်အဝဲဒၣ်ဆိကမိၣ်ဘၣ်မၤတၢ်မနုၤလဲၣ် အမဲာ်န့ၣ်လီၤသပှၢ်, ဖဲန့ၣ်ပှၤသးပှၢ်ဟဲဒၣ်လၢအိၣ်တဂၤ တဲဒၣ်ယကွၢ်နမဲာ်မး လီၤဂာ်ညါလၢပှၤစံးပှၤပျဲၢ်, ပှၤလၢအတၢ်မုၢ်လၢ်လၢာ်, ပှၤလၢအတအဲၣ်ဒိးလဲၤတၢ်အိၣ်မူလၢဆူညါလၢၤဘၣ်. အဃိသတးန့ၣ် နဘၣ်တၢ်မနုၤလဲၣ် နတဲယၤ, ယမၤစၢၤနၤသ့. ဖဲန့ၣ်န့ၣ် အဝဲဒၣ်အံၤ ယတၢ်ဖံးတၢ်မၤခဲလၢာ်ကတၢၢ်သးလံ, ယဒ့ၣ်ယကမၤထီၣ်ပသ့န့ၣ်လီၤ. ဖဲန့ၣ်သးပှၢ်တၢ်တဲကိၢ်တဂ့ၤ, ယကမၤစၢၤနၤ, ဒီးအဝဲဒၣ်ထိလီၤဝဲဒၣ် sign လၢအလံာ် check လဲၤမၤတခါအဖီခိၣ်ဒီး ဟ့ၣ်လီၤဘၣ်. ဖဲန့ၣ်သးစၢ်တဂၤန့ၣ်ကွၢ်ဝဲဒၣ်ထံအံၤ Rockefeller ဟါ, ပှၤတဂၤအံၤမ့ၢ်မၤစၢၤယၤလၢ ယဒ့ၣ်ယကမၣ်ခဲလၢာ်ဒုးမး အဝဲအတၢ်ကွၢ်, အဝဲဒၣ်အမဲာ်သၣ်ဆီတလဲသးတဘျီဃီ ပှၤမၤစၢၤယၤအိၣ်လံန့ၣ်လီၤ. မ့ၢ် Rockefeller န့ၣ်လီၤ. တၢ်ပှၤကဲဒိၣ်တဂၤအံၤ မ့ၢ်မၤစၢၤနၤဒ်ဒၣ်, အဝဲဒၣ်တလဲၤသူဒံးဝဲ check လဲၤမၤတဘ့ၣ်န့ၣ်ဘၣ်. မုၢ်တနံၤယကဘၣ်က့ၤလီၤအဃိသတး ယကကျဲးစၢးက့ၤလၢယဂံၢ်ဘါဒီးက့ၤပာ်ဃာ် check လဲၤမၤလၢအဟံၣ် သ့ၣ်ညါဝဲဒၣ် ယတိၢ်အိၣ်လံ. ဒ်လဲၣ်ဒ်လဲၣ်ယတိၢ်အိၣ်လံ. အဃိသတးန့ၣ် အဝဲဒၣ်က့ၤမၤက့ၤတၢ်တခါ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 ဒီးကျဲးစၢးက့ၤလၢခံတနံၣ်ပှဲၤဒီးသးပှၢ်တဂၤတဲ ပကထံၣ်လီၤက့ၤပသးလၢတၢ်လီၢ်တတီၤန့ၣ် တနံၣ်ပှဲၤဒီးအဝဲက့ၤစိာ်ဒၣ်လဲၤမၤသးကစံးဘျုးအကံကဲး ယတသူဘၣ်နလဲၤမၤတဘၣ် ဘၣ်ဆၣ်လၢနတၢ်အၢၣ်လီၤတခါအံၤအဃိန့ၣ် ယဖံးတၢ်မၤတၢ်ခဲလၢာ်ခဲဆ့လၢပှဲၤလံ. ဖဲန့ၣ်န့ၣ် အဝဲဒၣ်သးခုဝဲဒၣ်ဒီးစံးဘျုးဘၣ်ဒၣ်ဖုသးပှၢ်ဒီး ဟဲဆ့ၣ်နီၤခီဖးယံၤအိၣ်တတီၤဖုသးပှၢ်တၢ်ဟဲ ဒ်သ့ၣ်ဆၢဖးကတီၢ်ဟဲတုၤလီၤ. ဖဲအဝဲသးကဟ့ၣ်က့ၤဝဲဒၣ်လဲၤမး ဒီးသးကစံးဘျုးအခါန့ၣ် ထံၣ်ဝဲဒၣ်သရၣ်မုၣ်လၢအမၤတၢ်လၢတၢ်ဆါဟံၣ်တဂၤ ဟဲတွံၢ်ထီၣ်ဝဲဒၣ်ဖုသးပှၢ်တၢ် ဟဲဝံသးစူၤနီၤ အမ့ၢ်အတဲဘၣ်နၤတၢ်တခါခါလံဧါ. ဖဲန့ၣ်ဘျီသံကွၢ် မ့ၢ်ပှၤလဲၣ်. အ့ တၢ်သးပှၢ်တဂၤအံၤ တနံၤတနံၤန့ၣ် ဟါမၢ်လၢတၢ်ဆါဟံၣ်, အဝဲဒၣ်ဟးတဲလီၤအသးလၢ Rockefeller ဒီးအဝဲဒၣ်ဟးဟ့ၣ်ပှၤညီ check လဲၤမၤန့ၣ်လီၤ. မ့ၢ်ဟ့ၣ်နၤဝံၤလံဧါ. ဖဲန့ၣ်သးစၢ်တဂၤကွၢ်တၢ်အမဲာ်အီပီ အံၤ ဘၣ်ဆၣ်ဒ်လဲၣ်ဂ့ၤဒ်လဲၣ် လၢဖုသးပှၢ်တဂၤအံၤအဃိမး ယတၢ်ဖံးတၢ်မၤသ့ၣ်တဖၣ်က့ၤဘၣ်လီၤဘၣ်စးလီၤ. တနံၤညါအံၤ ပဝဲသ့ၣ်တဖၣ်ကစၢ်ယွၤ တမ့ၢ်ကစၢ်ယွၤတဂၤလၢသးပ့ၤနီၣ်အတၢ်အၢၣ်လီၤအဘၢ, တမ့ၢ်ကစၢ်ယွၤတဂၤလၢအပာ်တ့ၢ်ပှၤဘၣ်, ဒီးတမ့ၢ်စ့ၢ်ကီးကစၢ်ယွၤတဂၤလၢအပျုၢ်ဒ်သိးမုၢ်ကဖုသးပှၢ်လၢအိၣ်လၢစ့တစါတၢ်ဆါဟံၣ်ဘၣ်. မ့မ့ၢ်ကစၢ်ယွၤန့ၣ်ထီဘိတဘိယူၢ်ဃီန့ၣ် အဝဲဒၣ်ဒိတကျိၤဝဲဒၣ်ပတြဲၤ လၢပဝဲသ့ၣ်တဖၣ် ပကအီၣ်ထီၣ်တြဲၤလၢအဝဲဒၣ်ကဟဲနုာ်ဒီးအီၣ်ဃုာ်တၢ်ဒီးပှၤ, ကဟ့ၣ်ကူၣ်ဟ့ၣ်ဖးပှၤဒီးကလဲၤဃုာ်တၢ်ဒီးပှၤန့ၣ်လီၤ. အဃိန့ၣ်တနံၤညါအံၤ အဝဲတဲပှၤလဲၤဆူညါ, နတၢ်လဲၤဆူညါန့ၣ် တမ့ၢ်လၢနကထါထံၣ်အဒီးတၢ်အခါဘၣ်. မ့မ့ၢ်တခီနတၢ်လဲၤဆူညါန့ၣ်မ့ၢ်လၢ ယွၤအလၤကပီၤကအိၣ်ဖျါထီၣ်လၢတၢ်အုၣ်သးလၢကစၢ်ယွၤပာ်မူနၤန့ၣ်လီၤ. အဃိတနံၤညါအံၤဘၣ်သ့ၣ်သ့ၣ် ပတမ့ၢ်ပှၤအလၢပှဲၤနီတဂၤဘၣ်ဆၣ် ကစၢ်ယွၤအတၢ်လၢတၢ်ပှဲၤအံၤန့ၣ် ပဘၣ်အိၣ်ဝဲဒၣ်လၢအပူၤလၢ ပလဲၤတၢ်ဒီးအီၤအးလီၤပသး ဒီးလဲၤသကိးဆူညါလၢယွၤအလၤကပီၤအဂီၢ်န့ၣ်လီၤ. အဂ့ၢ်ဒ်လဲၣ် ထါစံးထီၣ်ယၡါယ 46 လံာ်စီဆှံသ့ၣ်တဖၣ်အါမးဒီးတနံၤညါအံၤမး, လံာ်စီဆှံတဘ့ၣ်အံၤ ပတိၢ်အီၤမ့ၢ်န့ၣ်ခဲလၢာ်မး, ယဆိကမိၣ်တၢ်မၤသးဒ်လဲၣ်ဒ်လဲၣ်ဂ့ၤ ပဝဲသ့ၣ်တဖၣ်ပအိၣ်ဂၢၢ်ကျၢၤလီၤ. တၢ်ပှၤကညီအထါမၤဝဲဒ် ယွၤအဖိမ့ၢ်အိၣ်လၢယွဲၢ်ပူၤ, ဆၢထၢၣ်ဆ့ၣ်နီၤဒၣ်လဲာ်ယွဲၢ်တဟူးဘၣ်. တနံၤညါအံၤတၢ်မနုၤမးတချုးက့ၤဝဲပဟူးလံ. အဂ့ၢ်ဒ်လဲၣ် ပအိၣ်လၢယွဲၢ်အချၢ, ပအိၣ်လၢတၢ်အၢၣ်လီၤအချၢအဃိလီၤ. ပကွၢ်ဝဲဒၣ် 46 ယၡါယ 46 ဆၢဖိ 3 4 တဲလဲၣ်, ကနၣ်ယကလုၢ်တက့ၢ်, ယၤကိာ်ပှၤဟံၣ်ဖိ ဒီးကယဲၢ်ပှၤလၢအအိၣ်လီၤတဲာ်လၢအံၣ်စရ့လးအပှၤဟံၣ်ဖိခဲလၢာ်, ပှၤလၢယစိာ်အီၤလၢ ပှၤအဟၢဖၢပူၤလံၤလံၤ, လၢအဘၣ်တၢ်စိာ်အီၤလၢအမိၢ်ဒၢလီၢ်ပူၤလံၤလံၤသ့ၣ်ဧၢ, ယမ့ၢ်အဝဲဒၣ်တုၤလီၤလၢသုသးပှၢ်ဒီးတုၤသုခိၣ်ဝါဒီးယကစိာ်သု. ယဲဒၣ် ယမၤတ့ၢ်ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်ဒီး ယကမၤပူၤမၤဖျဲးတၢ်လီၤ. တနံၤညါအံၤဘၣ်မနုၤကခီပဲာ်ပာ်ဝံပသ့ၣ်တၢ်လဲၣ်. တနံၤညါအံၤကစၢ်ယွၤတဲ ယကဝံတၢ်ပာ်ထီၣ်လၢယလိၤ, တနံၤညါအံၤ တဘၣ်ဟဲပာ်ထီၣ်တနွံတဘျီတဂ့ၤ, ပာ်ထီၣ်ကိးမုၢ်နံၤ အဂ့ၢ်ဒ်လဲၣ်, အဝဲဒၣ်အၢၣ်လီၤတၢ်ဒီးနၤလၢမိၢ်ဒၢလီၢ်ပူၤလံၤလံၤ, မိၢ်ဒၢလီၢ်ပူၤလံၤလံၤတုၤလၢအခဲအံၤ, အဝဲဒၣ်တဲဒၣ် ယကဝံတၢ်, ယကစိာ်န့ၢ်နတၢ်, ယကဆှၢသု, အအံၤမ့ၢ်ဒၣ် မ့ၢ်ယွၤတဂၤဃီလၢတဆီတလဲဘၣ်. အဃိယမိၤၡ့ အပူၤန့ၣ်တဲဝဲဒၣ်ဒ်လဲၣ်, တမ့ၢ်ယွၤအတၢ်အၢၣ်လီၤန့ၣ် တမ့ၢ်ထဲမိၢ်ပၢ်လၢပျၢၤလၢလံာ်စီဆှံပူၤဘၣ်, ပှၤလၢအမူဝဲခဲလၢာ်အဂီၢ်န့ၣ်လီၤ. အဃိပဝဲသ့ၣ်တဖၣ် ပတမ့ၢ်ဝဲဒၣ် ပှၤအသံအယွၤဘၣ်, မ့မ့ၢ်ပှၤအမူအယွၤ ပဘါအီၤဒီးပဘၣ်အၢၣ်လီၤအတၢ်အၢၣ်လီၤသ့ၣ်တဖၣ်, မူဝဲဒၣ်န့ၣ် ပဘၣ်တိၢ်န့ၢ်အီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ယွၤဆှၢပှၤန့ၣ် ဆှၢပှၤဒ်လဲၣ်. ယိၤဟၣ်အဆၢဒိၣ် 10 အဆၢဖိ 3, 4 န့ၣ် ပကထံၣ်ဘၣ်ဝဲဒၣ် အအံၤစ့ၢ်ကီး မ့ၢ်ဝဲဒၣ်တၢ်အၢၣ်လီၤလၢပကဘၣ်စိာ်မူစိာ်ဂဲၤအီၤ လၢကစၢ်ယွၤအတၢ်အၢၣ်လီၤလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. တဲဝဲဒၣ်ဒ်အံၤ, ပကထံၣ်ဘၣ်ဝဲဒၣ် ဖဲယိၤဟၣ်အဆၢဒိၣ် 10 အဆၢဖိ 3, 4 တဲ, ပှၤပၢၤကျဲစၢၤတဂၤန့ၣ် အိးထီၣ်န့ၢ်အဂီၢ်, ဒီးအသိတဖၣ်န့ၣ် ကနၣ်အကလုၢ်, ဒီးကိးထီၣ်အသိဒၣ်ဝဲလၢအမံၤ, ဒီးဟးထီၣ်ယုၢ်အီၤလီၤ. တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. ယလဲၤစှၤလၢညါမုၢ်မီၢ်ယကပၤ, လ့သံတဖျၢၣ်ဘူးကဘၣ်ယၤ, ယကွၢ်မ့ၢ်ဒၣ်ကလၤသူတဝဲဟဲဆှၢဒၣ်အနွါ, အဝဲသ့ၣ်အနွါလဲၤလၢမဲာ်ညါ ပှၤကွၢ်နွါကွၢ်လၢလီၢ်ခံ, အဝဲသ့ၣ်ထံၣ်ဝဲလၢလ့ကွၢ်လၢလီၢ်ခံ, မ့မ့ၢ်ကစၢ်ယွၤကွၢ်ဝဲဒၣ်ပှၤန့ၣ် လဲၤလၢပမဲာ်ညါ, ဒီးဒီတဒၢန့ၢ်ပှၤဒီးဆှၢပှၤန့ၣ်လီၤ. ပကထံၣ်စ့ၢ်ကီးဒၣ်ဖဲ ယၡါယၤအဆၢဒိၣ် 59 န့ၣ်, တနံၤအံၤဒ်ပမၤလိဝဲဒၣ်ယွၤအတၢ်အၢၣ်လီၤအါတစဲး, အဂ့ၢ်ဒ်လဲၣ် တၢ်အၢၣ်လီၤန့ၣ်မ့ၢ်လၢပဂီၢ်မး, အဃိသတးန့ၣ် ပဝဲသ့ၣ်တဖၣ် ပမ့ၢ်တတိၢ်န့ၢ် မတၤသးကတိၢ်န့ၣ်လဲၣ်. ယၡါယၤအဆၢဒိၣ် 59 အဆၢဖိ 1 န့ၣ် အစံးပဝဲသ့ၣ်တဖၣ် လၢတနံၤအံၤပအိၣ်လၢအခီၣ်ထံးမဲာ်ညါသ့ၣ်တဖၣ်ဒ်လဲၣ် တဲဒၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်, လီၤတုၤအအုၣ်က့ၤခီၣ်က့ၤတၢ်တသ့ဘၣ်. ဒီးတမ့ၢ်ဘၣ်အနၢ်ဃၢဝဲတုၤ အနၢ်ဟူတၢ်တသ့ဘၣ်. တနံၤအံၤမၤလီၤတၢ်ခံခါလီၤ. ပကမၤလီၤတၢ်ခံခါ တၢ လၢမ့ၢ်ဒၣ်ယွၤအစုဆှၢပှၤ, ခံခါတခါ ယွၤဒိကနၣ်ပတၢ်ထုကဖၣ်လီၤ. အဃိတနံၤညါအံၤ ထဲတၢ်အၢၣ်လီၤလၢမ့ၢ်ဒၣ် ကစၢ်ယွၤအစုတဖုၣ်လၢနဂီၢ်ဘၣ်. ကစၢ်ယွၤတယံၤဒီးနၤလၢအနၢ်ဘၣ်. အဃိတနံၤညါအံၤန့ၣ် ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ် အဂ့ၢ်ဒ်လဲၣ်, အဝဲမ့ၢ်တၢ်အခီၣ်ထံး, ဒီးမ့ၢ်တၢ်အကတၢၢ်အဃိ ပှၤအၢၣ်လီၤတၢ်ဒ်အံၤဘူးအိၣ်လၢအဝဲန့ၣ်လီၤ. ထါစံးထီၣ်ပတြၢၤ 139 အဆၢဖိ 10, ပတဲပှၤထီၣ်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 , အဂ့ၢ်ဒ်လဲၣ် ကစၢ်ယွၤအကလုၢ်ကထါန့ၣ် အဝဲဒၣ်ထီၣ်ကိၢ်ထီၣ်, အဂ့ၢ်ဒ်လဲၣ် နကဘၣ်အိၣ်လၢအဝဲဒၣ်အပူၤလီၤ. ဖဲန့ၣ်ပကဘၣ် 139 အဆၢဖိ 10 န့ၣ်, ထါစံးထီၣ်ပတြၢၤ 139 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်, လဲၤဒီးလဲၤဒီးလံနီၤ, တဲဝဲဒၣ်ဒ်လဲၣ်, နစုဆှၢယၤဖဲန့ၣ်စ့ၢ်ကီး ဒီးနစုထွဲကဟံးဃာ်လၢ်. ပမ့ၢ်ကွၢ်ဒၣ်ဖဲလံာ်စီဆှံတဲ, ယမ့ၢ်ဟံးန့ၢ်မုၢ်အီၤဒ်စ့ဒီးအိၣ်လၢပီၣ်လဲၣ်အကတၢၢ်, အက့ပှၤဘါယွၤတနီၤနီၤ ဒ်သိးနအိၣ်အီစထြ့လယါ နဘၣ်ခီပီၣ်လဲၣ်ခံဘ့ၣ်, ဒီးအမဲရကၤစိၤ နဘၣ်ခီပသ့စပ့ပီၣ်လဲၣ်ဖးယံာ်ကံ, ပှၤအိၣ်လၢ Canada, အိၣ်လၢ Norway, Sweden, လၢယိၤကီၢ် ဘါထုကဖၣ်သကိးဒီးပှၤ, နနံၤညါအံၤနအိၣ်လၢပီၣ်လဲၣ်အကတၢၢ်, တကးဒံးဘၣ် နမ့ၢ်ဒါလီၤနလီၢ်မံလၢပျုၤပူၤဒၣ်လဲာ် ဖဲန့ၣ်ဒၣ်လဲာ် တဲဒၣ်လဲာ် နစုကဆှၢယၤ, ကစၢ်ယွၤအစုမီၣ်မးတဖုၣ်န့ၣ် ဟီၣ်ခိၣ်တဘ့ၣ်အိၣ်ဒၣ်လၢအစုညါသးလိၤန့ၣ်, အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤလၢအစုဆှၢပှၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်လၢယသ့ၣ်သဘီကၢ်တခါန့ၣ် လၢနီၢ်ပၤမုၢ်အ့စတၢ်အစိၤန့ၣ် ပှၤအဒိၣ်န့ၢ်စီၤပၤအဃးၡဝ့ရိၣ်တအိၣ်ဘၣ်. အဝဲဒၣ်မ့ၢ်တဲဝဲဒၣ်ဝံၤဒီးဝံၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲ နီၢ်အ့စတၢ်အစိၤန့ၣ် ပှၤလၢစီၤပၤမၤက့ၤအီၤတသ့ လၢအမ့ၢ်ဒၣ်ပၢ်ရၣ်ဒီးမၤဒဲအိၣ်ဝဲဒၣ်တခါစ့ၢ်ကီးန့ၣ်လီၤ. အအံၤန့ၣ် နီၢ်ပၤမုၣ်ဝၤၡတံ စီၤပၤမၤလီၤအီၤ တဟဲဝဲဒၣ်အဃိန့ၣ် ခီဖျိလၢပၢ်ရၣ်ဒီးမၤဒဲအဃိန့ၣ် နီၢ်ပၤမုၣ်ဝၤၡတံ အဝဲဒၣ် အနီၢ်ပၤမုၣ်အလီၢ် လီၤကွံာ်ဝဲဒၣ် လၢတၢ်မနုၤလဲၣ်, ပၢ်ရၣ်ဒီးမၤဒဲစီၤပၤဒၣ်လဲာ်မၤအဂီၢ်တသ့ဘၣ်. အဃိတနံၤညါအံၤ စီၤပၤလၢအဒိၣ်ကတၢၢ်ဒၣ်လဲာ် တနံၤညါအံၤ နမုၢ်လၢ်တၢ်လၢအီၤခဲလၢာ်တန့ၢ်ဘၣ်. ပၢ်ရၣ်ဒီးမၤဒဲတၢ်သိၣ်တၢ်သီအံၤအဃိန့ၣ် စီၤပၤဟူးမနုၤမးတသ့, သ့ၣ်နီၣ်ထီၣ်က့ၤဝဲဒၣ်အမါ မၤတဘၣ်ဘၣ် ပၢ်ရၣ်ဒီးမၤဒဲ တၢ်သိၣ်တၢ်သီအဃိန့ၣ် အဝဲဒၣ်ဘၣ်အိၣ်ဝဲဒၣ်လၢတၢ်သိၣ်တၢ်သီအဖီလာ်န့ၣ်လီၤ. ဘၣ်ဆၣ် တနံၤညါအံၤ ပၢ်ရၣ်ဒီးမၤဒဲလၢအအိၣ်ဝဲဒၣ်လၢစီၤပၤအဖီခိၣ်လၢစီၤပၤမၤတၢ်မနုၤမးတသ့ဘၣ်န့ၣ် ပှၤလၢအပှၤကလုာ်ဒၣ်လဲာ်ထုးထီၣ်တဲဝဲတဘူၣ်, တၢ်လၢလံာ်နီၢ်အ့စတၢ်ဖးကွၢ် ကစၢ်ယွၤမံၤတပာ်နီတဘီ, လံာ်စီဆှံဒီတဘ့ၣ် အ့စတၢ်ဖးကွၢ်အစးတုၤလၢအကတၢၢ် ယွၤအမံၤတပာ်နီတဘီဘၣ်, ပာ်ဒၣ်ယွၤအပှၤဂီၢ်မုၢ်လီၤ. အိၣ်ဒၣ်အပှၤဂီၢ်မုၢ်လီၤ. အဃိသတးတနံၤအံၤလၢထံကီၢ်လၢနယၢၤဒီးကစၢ်ယွၤအမံၤတဘူၣ်နီတဘီအပူၤဒၣ်လဲာ်န့ၣ် ပှၤဂီၢ်မုၢ်သ့ၣ်တဖၣ်အံၤ ဒုၣ်တၢ်အီၣ်ဘါထုကဖၣ်ဃ့တၢ်သးကညီၤလၢကစၢ်ယွၤသၢသီ, ပဝဲပဆိကမိၣ် 2022 ပသးဒုၣ်တၢ်အီၣ်သၢသီ, ယဆိကမိၣ်ယကဘၣ်မၤဒ်လဲၣ်အပိာ်စၢ်လၢတသီတၢ်မၤတဘျီဘျီ ပကိာ်ပူၤဃ့ထီညါန့ၣ်, သၢသီဘၣ်ဆၣ်တနံၤညါအံၤ အရ့မံလိာ်ဝဲဒၣ်ဒုး တနံၤညါအံၤပဘၣ်မၤလီၤ. စီၤဒၤနံးယ့လးဒုၣ်တၢ်အီၣ် 21 သီညါန့ၣ် ကစၢ်ခရံာ်မၤအသီ 40 မ့မ့ၢ်ပဝဲသ့ၣ်တဖၣ်သၢသီဖိ မ့ၢ်ပမၤအီၤတကဲဘၣ်, ပအီၣ်မ့ၢ်အူအံၤအနံၣ် 30 လံတမ့ၢ်ဧါ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် တၢ်ဒုၣ်တၢ်အီၣ်သၢသီ 72 နၣ်ရံၣ် ဒုၣ်တၢ်အီၣ်ဒီးဘါထုကဖၣ်အံၤန့ၣ် တၢ်လၢစီၤပၤ, စီၤပၤအဖီခိၣ်ပာ်တၢ်ဒီးမၤဒ့, ပှၤလၢအမ့ၢ်ဒၣ်လဲၤတဲလီၤအမံၤ အပှၤကလုာ်ဒၣ်လဲာ်တဘူၣ်လၢအမ့ၢ်ယူဒၤ, ဒီးတကးဒံးဘၣ်ပှၤပၢၢ်တရၢၣ်တဂၤအံၤလၢအလီၢ်ခံကၠီထီၣ်နီၢ်ခါ ပှၤသ့ၣ်ညါအီၤတအိၣ်နီတဂၤဘၣ်, မ့ၢ်စီၤအၤမၣ်န့ၣ် အလီၢ်ခံစီၤပၤအိၣ် ဘၣ်ဆၣ်ပကထံၣ်ဘၣ်ဒုၣ်တၢ်အီၣ်သၢသီဒီးလဲၤဝဲဒၣ်, စီၤပၤမံတကိးန့ၣ်ကသံ, ဘၣ်ဆၣ်တနံၤအံၤတုၤနစုကဝဲၤလၢနမ့ၢ်ဝဲဒၣ်ကစၢ်ယွၤအဖိ နဘါထုကဖၣ်ဒီးဒုၣ်တၢ်အီၣ်လံန့ၣ် စီၤပၤအိၣ်တကဲ, ပၢ်ရၣ်မၤဒ့တၢ်သိၣ်တၢ်သီလၢစီၤပၤမံတကိးနၤ နလဲၤတသ့ဘၣ်အံၤန့ၣ် တနံၤအံၤနဒုၣ်တၢ်အီၣ်ဒီးဘါထုကဖၣ် နလဲၤနုာ်ဆီကနၣ်ဆီကနၣ်, ကစၢ်ယွၤမၤပျ့ၤန့ၢ်နကျဲန့ၣ်လီၤ. အဂ့ၢ်ဒ်လဲၣ် တနံၤညါအံၤ ပဝဲသ့ၣ်တဖၣ် ပၢ်ရၣ်ဒီးမၤဒ့အဖီခိၣ်သ့ၣ်ညါဒံးကစၢ်ယွၤ လၢအတ့လီၤနၤအိၣ်ဒံးဝဲတဂၤဒံး. အဃိန့ၣ် တနံၤညါအံၤ နီၢ်ပၤမုၣ်အ့စတၢ် အဝဲဒၣ် စီၤပၤတကိးစီၤပၤအိၣ်တကဲဘၣ်. တနံၤညါအံၤပဝဲသ့ၣ်တဖၣ် တၢ်တဆီတလဲကိးတၢ်အိၣ်တကဲဘၣ်အဂ့ၢ်ဒ်လဲၣ်, ခီဖျိလၢပလဲၤတၢ်လၢတၢ်ထုကဖၣ်ဒီးတၢ်ဒုၣ်တၢ်အီၣ်အဃိန့ၣ် ပကထံၣ်ဘၣ်ဒၣ် အဝဲသ့ၣ်ဒီး မ့ၢ်တဲဝဲဒၣ်အဖါတံၢ်ဒီး နီၢ်အ့စတၢ်န့ၣ် အဝဲသ့ၣ်တဖၣ် တၢ်လၢပှၤကူၣ်အၢခဲလၢာ်န့ၣ် က့ၤဘၣ်က့ၤပှၤလၢအကူၣ်ဝဲဒၣ်ခဲလၢာ်ဒီး ယသဘောကျလီၤ. စီၤအၤမၣ်အမါတဲဒၣ် ပှၤလၢနဂဲၤနလီၤဃံၤသီလၢအမဲာ်ညါ မ့မ့ၢ်ဒၣ်ပှၤယူဒၤဖိယွၤအပှၤကလုာ်န့ၣ် နဂဲၤဆၢထၢၣ်လၢအမဲာ်ညါတန့ၢ်နီတဘျီဘၣ်. အအံၤန့ၣ် မ့ၢ်တနံၤညါအံၤ တၢ်ဂံၢ်ဆူၣ်ဘါဆူၣ်လၢပှၤတသ့ၣ်ညါယွၤတဂၤ သ့ၣ်ညါယွၤအပှၤကလုာ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ဖဲလံာ်ယိၤဟၣ် အဆၢဒိၣ် 8, လံာ်ယိၤဟၣ်အဆၢဒိၣ် 9 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ်, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ်ဒီး ပမၤကတၢၢ်က့ၤလီၤ. တၢ်မံထီတလၢခဲကတၢၢ် ပှၤတိၢ်အံၤတန့ၢ်ဘၣ်ကိၣ်, ယိၤဟၣ်အဆၢဒိၣ် 9 န့ၣ် တဲဝဲဒၣ်ဒ်လဲၣ်, ထံၣ်ဝဲဒၣ်ပှၤမဲာ်ချံတထံၣ်တၢ်တဂၤလၢမိၢ်ဒၢလီၢ်ပူၤလံၤလံၤန့ၣ် တဲအံၤမတၤတၢ်ဒဲးဘးလဲၣ်, အမိၢ်တၢ်ဒဲးဘး, မ့တမ့ၢ်ခီ အဝဲအတၢ်ဒဲးဘး, ကစၢ်ခရံာ်တဲအီၤဒ်လဲၣ်, တမ့ၢ်မတၤမးအတၢ်ဒဲးဘးဘၣ်, မ့ၢ်ဒၣ်လၢယွၤအလၤကပီၤကအိၣ်ဖျါထီၣ်လီၤ. တနံၤညါအံၤ ကစၢ်ယွၤတထံၣ်နတၢ်ဒဲးဘး, တထံၣ်နမိၢ်နပၢ်အတၢ်ဒဲးဘး, ထံၣ်ဒၣ်နၤလၢယွၤအလၤကပီၤအဂီၢ် လၢအဝဲဒၣ်ကမၤဝဲဒၣ်တဲလဲၣ်, လဲၤဆူၡံလိာ်, တနံၤညါအံၤ ၡံလိာ်ဒုးအိၣ်သ့ၣ်ဆၣ်လံ. ၡံလိာ်အခီပညီန့ၣ်မ့ၢ်ဒၣ်ဘျဲၣ် တၢ်မၢလီၤန့ၣ်လီၤ. အဃိတနံၤညါအံၤ ကစၢ်ယွၤမၢပှၤလဲၤ ဒ်ယတၢ်မၤလိာ်အသိး, နမဲာ်တထံၣ်တၢ်ယသ့ၣ်ညါန့ၣ် ဘၣ်ဆၣ်လဲၤလၢၡံလိာ်, တၢ်မၢလီၤတခါအံၤ နမ့ၢ်ကနၣ်န့ၣ်, ပှၤတဂၤအံၤန့ၣ် အထံၣ်ဘၣ်ဝဲဒၣ်အဆိကတၢၢ် သံကွၢ်ဒၣ်, ပှၤလၢအမၤဘျါက့ၤနမဲာ်ချံန့ၣ် မတၤလဲၣ်, နအဲၣ်ဒိးသ့ၣ်ညါ, ယအဲၣ်ဒိးသ့ၣ်ညါန့ၣ်, မတၤလဲၣ်, မ့ၢ်ဒၣ်ယွၤအဖိခွါလီၤ. အဝဲန့ၣ်ယအဲၣ်ဒိးထံၣ်ဘၣ်အီၤ မ့ၢ်ဒၣ်ပှၤလၢအကတိၤတၢ်ဒီးနာ်က့လီၤ. အတၢ်အိၣ်မူပူၤတထံၣ်ဖုတၢ်နီတဘျီ ထံၣ်တဘျီဃီထံၣ်ဘၣ်လၢယွၤအဖိခွါတဘျီ, ပှၤလၢအမဲာ်ချံတထံၣ်လၢမၤတထံၣ်ဒီးယွၤအဖိခွါဘၣ်. အဃိတနံၤညါအံၤသ့ၣ်ညါ ကစၢ်ယွၤအကျဲ ကျဲလၢပနၢ်တပၢၢ်ပူၤန့ၣ်, တနံၤညါအံၤပဘၣ်အိၣ်လၢတၢ်အခၣ် ဂၤမံၤဂၤမံၤလီၤ. ဘၣ်သ့ၣ်သ့ၣ် ပဝဲသ့ၣ်တဖၣ် ခ့ပကိၣ်လၢတၢ်ကွၢ်ဆၢၣ်မဲာ်အကလုာ်ကလုာ်လီၤ. ဘၣ်ဆၣ်တနံၤညါအံၤ သ့ၣ်ညါနကစၢ်ယွၤလၢ မၤတၢ်လၢကျဲလၢနနၢ်တပၢၢ်န့ၣ် တၢ်အခၣ်ဆူအကတၢၢ်ဒီးတၢ်သးခု. ဒ်န့ၣ်အသိး အဝဲမ့ၢ်တၢ်အခီၣ်ထံးဒီးတၢ်ကတၢၢ်အဃိ အၢၣ်လီၤတၢ်ဒီးနၤလၢအတၢ်အၢၣ်လီၤသ့ၣ်တဖၣ်လၢ အဝဲဒၣ်ကဆှၢပှၤ, ကဆှၢပှၤမးတမ့ၢ်တသီဘၣ်, ဆှၢပှၤတုၤလၢတၢ်လၢတၢ်ပှဲၤန့ၣ်လီၤ. ကစၢ်ယွၤမ့ၢ်အိၣ်လၢနလီၢ်ခံန့ၣ် တလိၣ်စီၤပၤဘၣ်. စီၤအၤမၣ်စီၤပၤအိၣ်လၢအလီၢ်ခံဘၣ်ဆၣ်ရှုံးလီၤ. ပဝဲသ့ၣ်တဖၣ် တနံၤအံၤနလဲၤတၢ်ဒီးကစၢ်ယွၤတမ့ၢ်, ကစၢ်ယွၤမ့ၢ်ဆှၢနၤန့ၣ် တနံၤညါအံၤတၢ်ကွၢ်ဆၢၣ်မဲာ်ခဲလၢာ်န့ၣ် မ့ၢ်ဒၣ်လၢယွၤအလၤကပီၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး, ဒီးဒုးလၢထီၣ်ပှဲၤထီၣ်ကလုၢ်ကထါလၢပဝဲသ့ၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.